စ့လၢအဖိဒိၣ်ခွါန့ၣ်နီၤ အအိၣ်ခိးဝဲဒၣ် ဒံၣ်ကၠါန့ၣ်တကဲလၢၤဘၣ်နီၤ. ဘျီဝဲ အတဲညီဝဲဒၣ်ဒံၣ်ကၠါန့ၣ်နီၤ တဲဝဲဒၣ်အံၤန့ၣ် ပကက့ၤထီၣ်အိၣ်ခိးနၤလၢဒဲနီၤ, ပဟ့ၣ်နတၢ်ဆၢကတီၢ်န့ၣ် 3 သီလီၤတဲဒၣ်. 3 သီန့ၣ် နမ့ၢ်က့ၤထီၣ်ပီၢ်ကၠိဝဲဒီးက့ၤထီၣ်တဲဒၣ်, နမ့ၢ်က့ၤထီၣ်ပီၢ်ကၠိဝဲဒၣ်ဘၣ်ဒီး ပက့ၤလၢဟံၣ်လီၤတဲဒၣ်နီၤ. မ့ၢ်ဒံၣ်ကၠါတခီန့ၣ် အဝဲထုးဖးသးလၢအဝဲတၢ်အဲၣ်တီမုၣ်တသးတိၢ်ဘၣ်နီၤ. အိၣ်ဝဲအီၣ်ဝဲဖဲပှၤဟံၣ်န့ၣ်ဒီးမၤစၢၤဝဲတၢ်န့ၣ်နီၤ. အဝဲသူၣ်အိၣ်သးအိၣ်လီၢ်လီၢ်သးဘျီ တဘျီတခီၣ်ဒီးအသုတဲတကိးဘၣ်တၢ်ကဲကဲဘျီဝဲ အသးအိၣ်လီၢ်သး အဝဲဒၣ်ဖးဒိၣ်ညါနီၤ. ဒံၣ်ကၠါန့ၣ် အသးအိၣ်ဝဲဒၣ်သဝီသးပှၢ်ဖိမုၣ်န့ၣ်ဖးဒိၣ်ညါ, နာ်က့သ့ၣ်အတကးအဲၣ်ဘၣ်ဝဲဒၣ်ဒံးဘၣ်ဒၣ်နီၤ. ဖဲန့ၣ်ဘျီဒီး အကထုးလီၤသး အကထုးဖးသးညီညီဒီး အထုးဖးဝဲဒၣ်တကဲဒံးဘၣ်နီၤ. ဘျီဝဲအိၣ်အိၣ်ဝဲဒၣ်န့ၣ်နီၤ, အိၣ်ဒၣ်ဒုးဖးယံာ်လံဒုးဒၣ်န့ၣ်, ဘျီ ဘၣ်တနံၤတခီန့ၣ်နီၤ သးပှၢ်ဖိမုၣ်န့ၣ် လဲၤဃုဘ့အီၣ်ဝဲဒၣ်တၢ်ဒိးနီၤ, လၢထံကျိနံၤန့ၣ် တဲဒၣ် အသဝီဃၢၤန့ၣ် အိၣ်ဒၣ်လၢထံကျိတဘိက့နီၤ. ဘျီထံကျိတဘိန့ၣ် အဃၢၤထံးဒုးတၢ်ဒိးတၢ်လၣ်ဒုးဟဲထီၣ်တဘျုးမံၤညါထဲနီၤ. ဘျီအဝဲသးပှၢ်ဖိမုၣ်န့ၣ် အလဲၤဃုဘ့အီၣ်ဝဲဒၣ်တၢ်ဒိးန့ၣ်နီၤ. အဘ့အီၣ်ဝဲနီၢ်တိၢ်ပျိဒိးန့ၣ်နီၤ, တဘိဂ့ၤတဘိဂ့ၤတဲဒၣ် အဘ့ဘ့ဒၣ်ဘျီဒီး အလဲၤထံၣ်ဒီးလၢကံကူၣ်ဒိးလိၣ်န့ၣ်နီၤ, ကံကူၣ်ထံန့ၣ်နီၤ, ဟဲထီၣ်ဂ့ၤမးဒီး အဝဲလီၤကီဒီးဝဲဒၣ်န့ၣ်နီၤ. ဘျီဝဲပာ်လီၤညါဝဲဒၣ်နီၢ်တိၢ်ပျိန့ၣ်ဒီး ဘျီအလဲၤဘ့ဝဲဒၣ်ကံကူၣ်ဒိးန့ၣ်နီၤ. ဘ့ဘ့ဒၣ်ကံကူၣ်ဒိးဒီး ဝံၤလံဘျီဒီး အတၢ်ကိၢ်အသးက့နီၤ. တၢ်ကိၢ်အသးဘျီဒီး အဝဲဆ့ၣ်နီၤဝဲဖဲထံနံၤခိၣ်န့ၣ်နီၤ, ထံနံၤထံးန့ၣ်ဘျီဒီး အသ့တုၤသ့ခီၣ်ဘျီဒီး အအိးထီၣ်ထံဘျီနီၤ. အကွၢ်ဝဲခိၣ်ဃၢၤဝးဝးန့ၣ်ဒီး ဆိကမိၣ်ဒၣ် ပှၤကညီအိၣ်နီတဂၤက့ဘၣ်နီၤ. ပှၤကညီတအိၣ်နီတဂၤဘၣ်ဘျီဒီး အဝဲ အတၢ်ကိၢ်အသးအဃိန့ၣ် အဝဲသ့ဝဲဒၣ်အမဲာ်သၣ်နီၤ, အဝဲပျၢ်မဲာ်သၣ်ဘျီ အဝဲ အဖူလဲၤထီၣ်ကိာ်ဘိန့ၣ်နီၤ. အဖူလဲၤထီၣ်ကိာ်ဘိန့ၣ် အဝဲဘျ့ၣ်လီၤလၢဆ့ကၤနူၢ်ချံန့ၣ်ခံဖျၢၣ်ဒၣ်နီၤ. ဘျ့ၣ်လီၤဆ့ကၤနူၢ်ချံခံဖျၢၣ်လီၤ ပှၤကညီဖဲန့ၣ်ခါန့ၣ် တဲဒၣ်အဆ့ကၤခါတအိၣ်ဒံးဘၣ်ထဲနီၤ. အဆ့ကၤခါတအိၣ်ဒံးဘၣ်အဃိန့ၣ် အသးနါပှၢ်န့ၣ် တၢ်ဖျါထီၣ်ဝဲဒၣ်န့ၣ်နီၤ. မ့မ့ၢ်လၢဒံၣ်ကၠါတခီန့ၣ် အဝဲမၤအီၣ်ညၣ်ဘူးဘူးအံၤလီၤနီၤ, မၤအီၣ်ညၣ်လၢအဝဲဒၣ်ဟု တၢ်ပိာ်မုၣ်အန့ၣ် အဘ့အီၣ်တၢ်ဒိးဖီလာ်တခီန့ၣ်နီၤ, အိၣ်လၢကွံတဖျၢၣ်ဖဲန့ၣ်နီၤ, ဒံၣ်ကၠါဟဲမၤအီၣ်ညၣ်န့ၣ်, တၢ်တမ့ၢ်လၢသုဟဲတဘျီဃီ ဟဲပီၢ်လီၤသးခံကဲန့ၣ်ဘၣ်ဘျီ, အတသ့ၣ်ညါက့ဘၣ်ထဲနီၤ. ပှၤပိာ်မုၣ်အန့ၣ် အတကျၢၤလၢဒံၣ်ကၠါအိၣ်ဘူးဘၣ်နီၤ, အမ့ၢ်သ့ၣ်ညါလၢဒံၣ်ကၠါအိၣ်ဘူးဒီး အဝဲမၤဝဲဒၣ်ကဲန့ၣ်တဘူးကဲဘၣ်ထဲနီၤ. ဒံၣ်ကၠါဒီးအနၢ်ဟူဝဲဒၣ်တၢ်သီၣ်န့ၣ်နီၤ, ထံသီၣ်န့ၣ်တၢ်, အဆိကမိၣ်ဒၣ်လၢ မ့ၢ်ဆၣ်ဖိကီၢ်ဖိတမံၤမံၤဧါနီၤ, အဝဲဟဲကစီၤဝဲဒၣ်နီၤ, လၢကျိတခိၣ်က့ဒၣ်န့ၣ် ကစီၤကစီၤထံၣ်အဝဲထံၣ်န့ၣ် အဝဲကိာ်ပူၤအီၣ်ဝဲဒၣ်န့ၣ်နီၤ, အဝဲသးလီၤကတုၤလၢကၠီနီၤ. အထံၣ်ဒၣ်ဝဲပိာ်မုၣ်လၢအသးအိၣ်ဝဲအအဲၣ်ဘၣ်ဝဲဂၤန့ၣ်နီၤ, ဘျီထံၣ်ပျၢ်ဝဲဒၣ်အသးနၢပှၢ်ဖျါက့န့ၣ်နီၤ, အသးလီၤကတုၤလၢကၠီဒၣ်န့ၣ်. အဝဲဖဲယကနၣ်ဖဲန့ၣ်ခါဒီး ယဆိကမိၣ်သးလၢအကထံၣ်တၢ်ဝံတၢ်နါ အကထံၣ်ဆၣ်ဖိကီၢ်ဖိလၢအဒူတဒုဒုအယဲန့ၣ်နီၤ. အဝဲ ယသးန့ၣ် အဝဲဆိကမိၣ်တၢ်တမံၤက့နီၤ, အဝဲလၢအထံၣ်တၢ်ထံၣ်ဝဲဒၣ်တမံၤက့ အဝဲသး အသးလီၤကတုၤတမံၤက့နီၤ. ဖဲဘျီ လၢတၢ်တပာ်သူၣ်ပာ်သးဘၣ်န့ၣ်နီၤ, တၢ်ပိာ်မုၣ်န့ၣ် အဝဲ အပျၢ်မဲာ်ပျၢ်နါမဒုဝံၤလံဘျီန့ၣ်နီၤ, အဝဲတၢ်ဒိးဒီး အဝဲက့ၤကၠီဝဲက့န့ၣ်ဟီဒီး တၢ်ယၤဘၣ်မၢ်နီၤ, နမ့ၢ်က့ၤကၠီန့ၣ် ကဲန့ၣ်ဟီ အဝဲ အဟဲက့ၤအီၣ်သးလီၤပြံလီၤပြါလီၤတဲာ်သ့ယါနီၤ. အဝဲဆၢထၢၣ်ဘျီဒီး အဝဲတွံၢ်လီၤဝဲသ့ၣ်ဃံၣ်န့ၣ်နီၤ, သ့ၣ်ဃံၣ်န့ၣ် တၢ်ဟဲလီၤစဲၤဒၣ် ဘျီတွံၢ်လီၤဝဲန့ၣ် တကွၢ်ထံကွၢ်ဆးဝဲဒၣ်က့ဘၣ်ဒီး လၢသ့ၣ်ဃံၣ်လိၤန့ၣ် အိၣ်ဒၣ်လၢဂုၢ်သ့ၣ်လါတဘိနီၤ. ဂုၢ်သ့ၣ်လါဒီး ပှၤတွံၢ်လီၤဒီး အဝဲအ့ၣ်ပှၤညီက့လီၤဒီးနီၤ. အအ့ၣ်ဘျီဒီး သးပှၢ်ဖိမုၣ်န့ၣ် အဝဲကိးပသူလီၤ အဝဲဆ့ၣ်နီၤဟီၣ်ဖဲန့ၣ်လီၤနီၤ. မ့ၢ်အဝဲဒၣ် ဒံၣ်ကၠါဒီး အဝဲဖုးက့န့ၣ်နီၤ, အဝဲတဖိလဲၤစံၣ်ဃီညါနီၤ, ဟဲက့ၤအီၣ်သးက့လီၤဘၣ်လဲၤမၤစၢၤလီၤနီၤ. အတဖိလဲၤစံၣ်ဃီဘျီဒီး အဖီၣ်ထီၣ်ပိာ်မုၣ်တုၤဘျီ တဝံးအီၣ်ဝဲဒၣ် တဝံးထီၣ်က့ၤဝဲဒၣ်ဂုၢ်စုၣ်န့ၣ်နီၤ. တဝံးဝဲဒၣ်ဖဲန့ၣ်ခံဝီသဝီဘျီဒီး အဒွးဝဲဒၣ်လၢအတၢ်စုၣ်ထီၣ်လၢာ်လံဘျီဒီး အဟံးန့ၢ်ဝဲဒၣ်ဖးကမၣ်လၢအဖၢၣ်အခိၣ်န့ၣ်နီၤ. ဘျီဝဲကၢတံၢ်ကၢဃ့ဒၣ်ဖဲပိာ်မုၣ်တုၤန့ၣ်နီၤ. ဘျီဒီးအတဲဝဲပိာ်မုၣ်န့ၣ် တဲဒၣ်က့ၤဟီနီၤ, က့ၤခီတဲဒၣ်က့ၤလၢဟံၣ်ခီ, က့ၤပဲလီၤက့ၤတၢ်ပူၤလီၤနီၤ, အတဲပိာ်မုၣ်န့ၣ်. ဘျီပိာ်မုၣ်န့ၣ် အဝဲ ဖဲန့ၣ်အခါန့ၣ် အဝဲသးတနီၤ သးအုးတၢ်လၢအဝဲဂုၢ်အ့ၣ်အစုခါန့ၣ် အပျံၤတၢ်က့, ဘျီအဝဲဖုးဘၣ်သးက့နီၤ, အဝဲတဆိကမိၣ်ဒၣ်နီတစဲးဘၣ်နီၤ, လၢပှၤကညီကအိၣ်ဘူးလၢဝဲက့န့ၣ်နီၤ. အမ့ၢ်သ့ၣ်ညါလၢပှၤကညီအိၣ်ဘူးလၢက့န့ၣ်ဒီး အဝဲ ဘျ့လီၤဆဲးအနိၣ်ချံတဘူးက့ဘၣ်န့ၣ်နီၤ. ဘျီအဝဲသးဝဲဒၣ်လၢပှၤကထံၣ်ချုးဘျီအဝဲကးညီဒၣ်, တဲနအိၣ်မူကီၢ်ဖဲလဲၣ်ဒၣ်နီၤ, နဟဲချံလဲၣ်နီၤ, အကးဒ့ၣ်ကါန့ၣ် ဒ့ၣ်ကါတဲဒၣ် ယအိၣ်လၢတၢ်ဖီလာ်ခီန့ၣ်ဒၣ်နီၤ, ဒီးနဟဲချ့လီၤတဲဒၣ်, မူကီၢ်နထံၣ်တၢ်မံၤမံၤဧါ, သးတထံၣ်တၢ်နီတမံၤဘၣ် အဝဲတဲအီၤပိာ်မုၣ်န့ၣ်တဲဒၣ်. ဘျီဒီးအဝဲ ပှၤပိာ်မုၣ်ဧါန့ၣ် ကးမ့ၢ်ယၤ, အတၢ်မ့ၢ်တဲဒၣ်နီၤ, အမ့ၢ်ဘျီဒီးအဝဲ အဒ်သိးပိာ်မုၣ်ကနၣ်အီၤန့ၣ် အဝဲတဲထီၣ်တၢ်န့ၣ် အလီၤဂာ် အကဆိၣ်လီၤအသးန့ၣ်မး, တဲဒၣ် သးတဲနၤနီၢ်နီၢ်လီၤတဲဒၣ်, သးမ့ၢ်လံၣ်နၤန့ၣ် အဝဲဒၣ် အသ့ၣ်ကစၢ် ဝၣ်ကစၢ် ပှၢ်ကစၢ်န့ၣ် အတဲထီၣ်ဝဲဒၣ်တကုးလီၤမး, ဘျီပိာ်မုၣ်န့ၣ် တဖိဟံး အလဲၤကြီဒၣ်ကီၢ်ပူၤန့ၣ်ထဲနီၤ, အစုန့ၣ် အလဲၤကြီပိာ်ခွါန့ၣ်ကီၢ်ပူၤန့ၣ်, အလဲၤကြီဒၣ်ဒ့ၣ်ကါန့ၣ်ကီၢ်ပူၤ, ဘျီဒ့ၣ်ကါန့ၣ် အဝဲဖီၣ်ထီၣ်ပိာ်မုၣ်စုဘျီဒီး တဲဒၣ် ယတဲလံနၤဘၣ် တဲဒၣ် ယတဲနၤတီတီလီၤနီၤ, တဲဒၣ်သးအိၣ်နၤပှၢ်တၢၢ်လီၤ, တဲဒၣ်သးအဲၣ်ဘၣ်နၤပှၢ်တၢၢ်လီၤ, အတဲအပိာ်မုၣ်န့ၣ်, အတဲဝံၤဘျီ နမူဝဲဒၣ်ပိာ်မုၣ်အန့ၣ်စုန့ၣ်နီၤ, အနမူအပိာ်မုၣ်အန့ၣ်စုလီၤ ပိာ်မုၣ်အနီၢ်သးလီၤ အမဲာ်ဆှးညါနီၤ, အမဲာ်ဆှးန့ၣ် အမဲာ်သၣ်ထိၣ်ဂီၤလၢကၠီဒၣ်န့ၣ်, ဘျီဝဲဒဲညီမး အဝဲဒ့ၣ်ကါမဲာ်သၣ်ပၢပၢတထံၣ်နီၤ, ဒ့ၣ်ကါဒီးပှၤဒဲမဲာ်လီၤ အဝဲဆ့ၣ်လီၤဃံဒီးသးဖဲဘျီဒီး တဲဟု တဲဒၣ်နမၤသးဆါထဲန့ၣ်ညါအီၤနီၤ, တဲအပိာ်မုၣ်န့ၣ်, ဘျီအဝဲဆ့ၣ်လီၤမှဲမဲာ်သၣ်ဖဲဘျီဒီး တၢ်ပိာ်မုၣ်န့ၣ် အဝဲဆိကမိၣ်ထံလီၤသး, ဒီး တၢ်အံၤတၢ်ဝဲမၤစၢၤယၤနီၤ, ဝဲမၤစၢၤယၤဒီး မ့ၢ်ဘၣ်ကဲန့ၣ်ဒီး အဝဲဒၣ်ဂ့ၢ်အ့ၣ်ဝဲဒီး ဆါဒိၣ်ဝဲသၢနီၤ, မ့ၢ်ကတုၤညါလၢတၢ်သံတၢ်ပှၢ်ဒီးတသ့ၣ်ညါဘၣ်နီၤ, ဖဲဘျီဒီး တၢ်တဲဒၣ်နမၤဝဲဆိဒီး နနမူအစုဒီးတဲဒၣ်နီၤ, ဘျီ အဝဲလၢသးန့ၣ် အနမူစုလီၤနီၤ, မ့ၢ်နမူအလၢပှၤပာ်ဒီး ကမၤလီၤကလဲၣ်န့ၣ် မဲာ်ဆှးဒိၣ်ဒီးကစၢ်ဒီးနီၤ, ဘျီဖဲန့ၣ်ဘျီဒီး အဝဲဆိကမိၣ်လီၤသးတဘၣ်ကဘၣ်နီၤ, ဝဲမၤစၢၤပှၤဒီးလဲၤဒဲဒီးဝဲမဲာ်ဘျီဒီး တဲဒၣ် ဂဲၤဆၢထၢၣ်ဃီက့ၤလၢဟံၣ်ဃီညါနီၤ, ဘျီဝဲတွံၢ်ထီၣ်ပိာ်ခွါန့ၣ် ပိာ်ခွါဂၤန့ၣ် ဂဲၤဆၢထၢၣ်ဝဲဒၣ်န့ၣ်နီၤ, ဂဲၤဆၢထၢၣ်ဘျီဒ်ကၢ်ဒီး တၢ်ဝဲပိာ်မုၣ်စုဆါနီၤ, ဘျီ အဝဲပိာ်မုၣ်န့ၣ် အတကၠီတၢ်နီတမံၤဘျီ ဒ်ကၢ်န့ၣ် အဘၣ်ကၠီဝဲဒၣ်လၢတၢ်ဒိးတၢ်လၣ်လၢကျိန့ၣ် လၢကၢ်မနုၤလဲၣ်ဘျီ အစုန့ၣ်ပှဲၤလၢကၠီနီၤ, လၢအသးပူၤအီၤဒီး ယစုခီဝဲထံၣ် တဲဒၣ်သးကမၤကၢၣ်ဝဲပိာ်မုၣ်အထံၣ်ဒၣ်န့ၣ်, ဘျီ အက့ၤဒီးတၢ်လၢကျဲန့ၣ်နီၤ နၤမဲာ်ဆှးယၤမဲာ်ဆှးန့ၣ် တဲဒၣ် ကတၢၢ်တၢၢ်ကျဲတဘိန့ၣ် အတဲတကိးဘၣ်တၢ်နီတထံၣ်ထံၣ်ဘၣ်နီၤ, ဘျီ လၢ အသုသးတနီၤခံဂၤလၢာ်လီၤထံၣ်ဧါ, ဘျီမ့မ့ၢ်ဒ်ကၢ်အီၤဒီး အဆိကမိၣ်ဒၣ် တဲဒၣ် ကျဲဘိဒီးအဖုၣ်ဖုၣ်တၢ်ဒုးနီၤ, သးဆၢမုၢ်လၢ်လၢအထီန့ၢ်မးအံၤဒံးမး ဒ်သိးအဝဲက့ၤဘၣ်ဒၣ်ဒီးတၢ်အဲၣ်တီခံဂၤန့ၣ် က့ၤဘၣ်ဝဲယဲၢ်ယဲၢ်ကဲန့ၣ်မး, မ့ၢ်တၢ်ပိာ်မုၣ်န့ၣ် အသးတနီၤညါနီၤ, အပိာ်ခွါသ့ၣ်ကလဲၣ်ဒၣ် အတဲဖျါထီၣ်တၢ်အဲၣ်တၢ်ကွံလံ အနမူဘျဲလီၤဝဲစုဘျီ အမဲာ်ဆှးဝဲဒၣ်န့ၣ်နီၤ, ဘျီက့ၤအိၣ်အိၣ်ဒၣ်န့ၣ်နီၤ မၤမၤဝဲဒၣ်န့ၣ် တဲဒၣ်လီၤဖးလၢ ပှၤပိာ်မုၣ်န့ၣ်တကဲလၢၤနီၤ, အသးအိၣ်လီၤသးလံခံဂၤန့ၣ်နီၤ, မ့မ့ၢ်လၢ သဝီသးပှၢ်ဒီး တၢ်ဘၣ်သူၣ်မုာ်သးတမုာ်လၢၤက့ဘၣ်နီၤ, ပှၤပိာ်ခွါတဂၤဒီး ဟဲအိၣ်မးလၢဟံၣ်ပူၤဒီး တလါတလါဘျဲၣ်လံဒီး ဂီၤမီၣ်တကိးတၢ်က့ၤဖးယံာ်လံ အတက့ၤလၢၤနီတဘျီ, တၢ်အဝဲအဟံၣ်ပူၤအီၤဒီး အိၣ်လၢအဖိမုၣ်ကနီၤက့, ဘျီပှၤပိာ်ခွါတဂၤဒီးဖိသၣ်ခွါ, ဘျီဟဲအိၣ်လၢအဟံၣ်ပူၤ, ဒီးကွၢ်ဒီးမဲာ်သူမဲာ်သၣ်ဒီးတၢ် အီၣ်ဘၣ်မ့ၤကိၢ်လၢအမဲာ်ညါဒီးသ့ၣ်ညါလီၤနီၤ, အသးအိၣ်ဝဲဒၣ်အဖိမုၣ်န့ၣ်နီၤ, ဒီးဘၣ်ယိၣ်ထဲန့ၣ်လၢအဖိမုၣ်ကသးအိၣ်ဆၢအီၤလီၤနီၤ, ပိာ်ခွါတဂၤဒီးတသ့ၣ်ညါအခီၣ်ထံးခီၣ်ဘိဘၣ်နီၤ, ကဲမတၤဂၤမတၤဂၤလဲၣ်န့ၣ်, ဘျီအဃိန့ၣ် တနၤန့ၣ်နီၤ, လၢမုၢ်နၤခီ တချုးမံဘၣ်န့ၣ်နီၤ, အဝဲတဲညီဝဲဒၣ်ဒ်ကၢ်န့ၣ်နီၤ, တဲဒၣ်ဖိဒိၣ်ခွါဧၢ တဲဒၣ် ဖါတံၢ်ကတဲနတၢ်တမံၤတဲဒၣ်, တဲသးကွၢ်ဒီး နဟဲအိၣ်ဒၣ်ဒီး ဖးယံာ်လၢစုမးတဲဒၣ်နီၤ, နပၢ်တီၢ်နဂီၤမီၣ်တကိးဖးယံာ်လံတဲဝဲ နတက့ၤကွၢ် နတက့ၤပိာ်ကၠိဝဲဒံးအီၤ အတဲဝဲဒၣ်န့ၣ်နီၤ. ဘျီဒ်ကၢ်န့ၣ် အဝဲဆိကမိၣ်လီၤသးလီၤ အီ တၢ်အံၤဒီး ပှၤဟံၣ်တၢ်ဒီးတၢ်ဘၣ်တမုာ်လၢၤက့ဘၣ်မးနီၤ. ဘျီတဲဒၣ် မ့ၢ်တဲဒၣ်တံၤတဲဖးဘၣ်ယၤနီၤ တဲဒၣ်သးဟဲအိၣ်ဒၣ်တဖးယံာ်လံနီၤ, သးပၢ်တီၢ်သးဖါတံၢ်လၢအဖိဒိၣ်န့ၣ်ဖးယံာ်လံတဲဒၣ်, လၢဂီၤန့ၣ် သးကက့ၤထီၣ်လီၤနီၤ အဝဲတဲန့ၣ်, အအၢၣ်လီၤအဒုၣ်လီၤဝဲဒၣ်တဝီသးပှၢ်န့ၣ် မုာ်မုာ်လီၤနီၤ ညီညီလီၤ. န့ၣ်က့ၤသ့ၣ်န့ၣ် လၢသးပူၤဒီးအလီၤဖးလၢ တဝီသးပှၢ်ဖိမုၣ်တသးတိၢ်ဒံးဘၣ်နီၤ. မုၢ်ဝါလီၤဒီးအဝဲ အဲၣ်ဒိးတဲဒၣ်လၢတၢ်အဲၣ်တီမုၣ်န့ၣ် အဝဲသဝီသးပှၢ်လၢအမါန့ၣ် တဟ့ၣ်ဝဲခွဲးဘၣ်ဘျီန့ၣ် အတတဲဘၣ်ဘၣ်နီၤ. ဘျီအဝဲတဲဒၣ်န့ၣ်နီၤ သးက့ၤထီၣ်န့ၣ် အဝဲသဝီသးပှၢ်တဲက့ၤမး တၢ်တဲဝဲလၢအမုာ်မး တၢ်တဲအီၤလၢ နက့ၤကွၢ်ထွဲဝဲ နဂီၢ်မီၢ်တကိးမ့ၢ်ဘျီန့ၣ် ဟဲဟးက့ၤလၢခံသ့မး တၢ်တဲက့ၤန့ၣ်. ဘျီတဲဒၣ်မ့ၢ်တဲဒၣ် ကဟဲဟးနီၢ်ကီၢ်လီၤတဲဒၣ်နီၤ. အဝဲက့ၤညီမးလၢအသူၣ်တမုာ်သးတမုာ်ဘၣ်န့ၣ်လီၤနီၤ. တအဲၣ်ဒိးလီၤဖးဘၣ်န့ၣ် ဘၣ်လီၤဖးလီၤဝဲန့ၣ်. ဘျီဝဲပိာ်ထီၣ်ဝဲကျဲတဘိန့ၣ်ဒီး ယီၤလၢအဘီကၢ်တခိၣ်ဘျီဒုဒီး အဝဲက့ၤဝဲဒၣ်န့ၣ်နီၤ. ဝဲပိာ်မုၣ်န့ၣ်ကွၢ်ထွဲဝဲဒၣ်ခံန့ၣ်နီၤ. ဘျီက့ၤက့ၤဒီး က့ၤထံၣ်ထီၣ်ထံကျိတဘိလၢအဝဲက့ၤတွံၢ် အဟဲတွံၢ်စၢၤန့ၢ်ပှၤလ့ၣ်လီၤဘျၢန့ၣ်နီၤ. ဘျီဝဲသ့ၣ်နီၣ်ဘၣ်ဝဲနီၤ လၢပိာ်မုၣ်ဂၤန့ၣ် အတၢ်ကွၢ်ဃီၤအမဲာ်သၣ်ဘျီ အတၢ်မဲာ်ဆှးအံၤန့ၣ်နီၤ. ဘျီဝဲက့ၤန့ၣ် သ့ၣ်နီၣ်ဘၣ်တၢ်ပိာ်မုၣ်ဂၤန့ၣ် ကတၢၢ်တၢၢ်ကျဲလီၤနီၤ. ဒီးထိၣ်ဖိလံၣ်ဖိပှ့ၤန့ၣ် တၢ်တယုၢ်တၢ်ဒုးတဲဒၣ်နီၤ. အဝဲလၢတၢ်ခိၣ်နူာ်ပူၤန့ၣ်နီၤ လၢတၢ်ဆိကမိၣ်ပူၤန့ၣ် အိၣ်ထဲန့ၣ် ဝဲပိာ်မုၣ်ဂၤန့ၣ်မဲာ်သၣ်လီၤနီၤ. ဝဲပိာ်မုၣ်ဂၤန့ၣ် မဲာ်သၣ်န့ၣ် လီၤအဲၣ်လီၤအဲၣ် အမဲာ်ချံကျိၣ်ကျိၣ်န့ၣ်နီၤ. အဝဲနီၣ်ဝဲန့ၣ် တၢ်တယုၢ်အသးညါတဲဒၣ်န့ၣ် အဝဲက့ၤဒ်ယ့ၢ်ဒီး အဝဲဝဲဒ့ဘူးအီၣ်လၢဒဲလီၤနီၤ. အဝဲလီၤဂာ်ဒ့ယံာ်အီၣ်လၢတၢ်အဲၣ်တီလီၤနီၤ. အမၤမးတပ့ၢ်လၢၤဘၣ် တၢ်တယုၢ်သးန့ၣ် ဘၣ်သးက့ၤကဒါလၢအလီၢ်ခံဒိၣ်မးနီၤ. ဘျီဖဲန့ၣ်ဘျီဒီး က့ၤက့ၤအီၤန့ၣ် တၢ်လၢပှၢ်ပူၤအီၤဒီး ပှၢ်ဒီး အအိၣ်လၢအခဲဒိၣ်အိၣ်အခဲဆံးဝဲနီၤ. အက့ၤဘၣ်လၢပှၢ်အိၣ်တ ပှၢ်တပဲန့ၣ် အအိၣ်ဒၣ်လၢအဝဲဒၣ်တခီထူၣ်အါမးတဲဒၣ်နီၤ. တၢ်လၢတခီသၣ်န့ၣ်နီၤ တခီသၣ်န့ၣ် အဝဲအါတက့ၢ်လၢအဆံၣ်မး ဘျီဘၣ်အိၣ်ခိၣ်န့ၣ် အဝဲမၤသးဆံၣ်ဆၢဆံၣ်ဆၢက့ၤ. အဃိန့ၣ် ဆၣ်ဖိကီၢ်ဖိအီၣ်ဝဲဒၣ်ဝံၣ်မးနီၤ. ဘျီန့ၣ် တၢ်သူသ့ၣ်အီၣ်ဝဲဒၣ်ဝံၣ်က့ၤနီၤ. ဘျီဝဲက့ၤက့ၤဘျီဝဲနၢ်ဟူညါဒၣ်လၢတၢ်အီၣ်တၢ်သီၣ်န့ၣ်နီၤ. အီၣ်တၢ်သီၣ် ကၠွါ ကၠွါ ကၠွါဘျီဒီး အကုၢ်တၢ်သီၣ်ကွးအံၤန့ၣ်နီၤ. ဘျီဖဲန့ၣ်ဘျီဝဲအိၣ်ခူသူၣ်ဒၣ်လၢသ့ၣ်ပဒၢးချၢန့ၣ်လီၤနီၤ. ဘျီဝဲကွၢ်ကၠူၣ်ဒၣ်န့ၣ် အတၢ်ခံးက့ၤဒၣ် အဝဲဒၣ်ဟု သ့ၣ်ပှၢ်အါဘျီန့ၣ် တၢ်ခံးဒၣ် ဘျီဝဲကွၢ်ကွၢ်လီၤဒီး အမဲာ်ချံန့ၣ် အဝဲ အန့ၣ်သးလၢတၢ်ခံး ဘၣ်လံဘျီဝဲကွၢ်ဝဲထံၣ်တၢ်န့ၣ်နီၤ. ထံၣ်ဘျီဒီး ထံၣ်ဒၣ်အဝဲတၢ်သူတဒုန့ၣ် ဆ့ၣ်နီၤအီၣ်ညါတၢ်သၣ်န့ၣ် ဝံၣ်ဝံၣ်ဘဲဘဲလီၤနီၤ. ထူၣ်ယဲၢ်လီၤ ထးယဲၢ်လီၤ တဲဒၣ်အီၣ်ဒၣ်တဒုန့ၣ် ဆ့ၣ်နီၤအီၣ်ဒၣ်န့ၣ် ဖဲဘျီဝဲဂုာ်လီၤလီၢ်ခံ ဆိကမိၣ်ဒၣ်အၢ တကနၣ်ဃုာ်ဘၣ်အဲၣ်နီၤ, တၢ်တၤသူဒီးနီၤ အီၣ်ဒၣ်ဝဲတၢ်လၢအကစၢ်ကျီၢ်န့ၣ်, နကသ့ၣ်တၤသူန့ၣ်နီၤ, အဝဲသးတဂ့ၤဘၣ်နီၤ, အဝဲအီၣ်တၢ်လီၤဒ်သိး တၢ်ဟဲမၤစိးယဲန့ၣ်မး တၢ်သီၣ်တၢ်ဟဲမၤစိးယဲန့ၣ် အဝဲသ့ၣ်ညါဒၣ်ထံဃီလီၤနီၤ, ဆၣ်ဖိကီၢ်ဖိမံၤန့ၣ်နီၤ, အဝဲဒၣ်တၢ်မံၤလၢ် ပှၤကညီန့ၣ် အဝဲသ့ၣ်ညါလီၤနီၤ, ဖဲဘျီဒီး အတၢ်ဟဲဃီၤတဖိဘျီဝဲခးဝဲဒၣ်တထံၣ်နီၤ, အတအဲၣ်ဒိးခးဘၣ် နာ်က့သ့ၣ်အတၢ်ဟဲတဖိဘျီဝဲခးဝဲဒၣ်န့ၣ်နီၤ, အခးဝဲဒၣ်တထံၣ်န့ၣ် အတၢ်ဘၣ်တကဲဘၣ်နီၤ, မၤလၢခံထံၣ်ဒီးတထံၣ်န့ၣ် အဝဲဒၣ် အတၢ်ဟဲတဖိဒီးဘျီဒီး အဝဲခးဒီးဝဲဒၣ်န့ၣ် ဘိးဘိးအံၤဘျီဒီး အတၢ်သံလီၤနီၤ တၤသူဒုနီၤ, ဘျီဝဲတၤသူသံဘျီဒီး အဝဲက့ၤဒီးလီၤနီၤ. က့ၤက့ၤတၢ်န့ၣ် က့ၤတဂၤက့န့ၣ်ဒုး တဲဒၣ်က့ၤတုၤချ့လီၤနီၤ, မုၢ်ဘိးကဟါန့ၣ်ဒုး အဝဲ အက့ၤဘူးတုၤလၢအဒဲလံမးနီၤ, မုၢ်ဘၣ်လီၤ မုၢ်ဘိးကဟါန့ၣ်နီၤ, အဝဲတၢ်ဆၢကတီၢ်လၢဖဲအခးတၤသူ တကၠိၢ်ဖိလီၤဒီး အဆ့ၣ်နီၤအီၣ်ဝဲဒၣ်မ့ၤတကၠိၢ်ဖိမးနီၤ, ဖဲအတၢ်အဲၣ်တီမုၢ်ဘိၣ်န့ၣ်န့ၣ်နီၤ, ဆ့ၣ်နီၤအီၣ်ဒၣ်ဒီးဆိကမိၣ်လၢပှၤကစၢ်ဒီး တၢ်ဆၢကတီၢ်လၢအီၤဖဲန့ၣ် ခိးနၣ်ရံၣ်တဲဒၣ်န့ၣ်, ဘျီဒီးအဝဲက့ၤက့ၤဒုးဘူးအီၤလၢဒဲလံနီၤ, က့ၤဘူးအီၤလၢဒဲလီၤ မ့ၢ်ဆိကမိၣ်ဒၣ်မ့ၢ်ဖါတံၢ်လၢဖိဒိၣ်ခွါခံဂၤအိၣ်ဒံးဧါနီၤ, ဝဲကိးကၠိညီမးဝဲဒၣ်န့ၣ်နီၤ, ကိးကၠိန့ၣ် ကိးဖးယံာ်တၢ်တကိးဆၢဘျီ ဝဲလဲၤတုၤလၢဒဲခီၣ်ထံးလီၤန့ၣ်နီၤ, အဝဲကွၢ်ဒၣ်ဒီးဃီတဘိန့ၣ် ပှၤလူၢ်ထီၣ်ဝဲလၢဒဲပူၤန့ၣ်နီၤ, ဘျီဒဲခိၣ်ဒဲဃၢၤန့ၣ် နီၣ်ထီၣ်မံၤထီၣ်လၢာ်လံနီၤ, ဆၣ်ဖိကီၢ်ဖိခီၣ်လီၢ်အိၣ် အဝဲတလံၤပာ်လီၤနီၤ, ဘျီသ့ၣ်ညါဝဲဒၣ်လံ ပှၤဒီဖိဒိၣ်ဖါတံၢ်ခံဂၤဒီး အက့ၤက့ၤလၢအဟံၣ်အဃီလံနီၤ, တအိၣ်ခိးသးတကဲလၢၤဘၣ်မး, ဘျီဒီး အဝဲ အလူၢ်လီၤဝဲဃီဘျီလဲၤထီၣ်ကွၢ်ဒၣ်လၢဒဲပူၤန့ၣ်နီၤ, ကွၢ်ဒီး တံၤစ့လၢအဖိဒိၣ်ခွါန့ၣ် အဝဲက့ၤကၠီၣ်ကနဲလၢအကစၢ်တၢ်ကူတၢ်ကၤလၢ အကစၢ်ဃဲၢ်ကွၢ်န့ၣ်လီၤမးနီၤ, ဘျီဘုဘ့ၣ်ဘုသးန့ၣ် အတၢ်ပာ်တီၢ်န့ၢ်တနီၤဒံး, ဘျီ အဝဲဒၣ် တၢ်လၢ တၢ်ရ့ဒိၣ်လၢအဝဲဒၣ်ဟု ဒ်ကၠါဂီၢ်န့ၣ်မး အိၣ်တီၢ်ဒံးထဲနီၤ, ပာ်တီၢ်န့ၢ်ဒၣ်လၢသံးခံကိးနီၤ. ဖဲန့ၣ်ဘျီဒီး အဝဲလဲၤလီၤစံၣ်ကွၢ်ဒၣ်လၢ ထံကျိနံၤဖဲန့ၣ်ဘျီဒီး အဝဲချံတဘ့ၣ်န့ၣ်တအိၣ်လၢၤဘၣ်နီၤ. ဖဲန့ၣ်န့ၣ်ဘျီဒီး တဒၣ် အိၣ်ဝဲဒၣ်တဂၤန့ၣ် ဆိကမိၣ်ထီၣ်ဝဲတၢ်န့ၣ်နီၤ, သးတယုၢ်ဘၣ်ဝဲဒၣ်ပှၤခံဂၤန့ၣ်က့နီၤ. ဒီးဒဲတဖျၢၣ်ဒီး တမ့ၢ်လၢဟံၣ်ဘၣ်နာ်က့ၤသ့ၣ်ဒီး ဟဲဘၣ်တကိး တ့ဃုာ်ဘၣ်တကိး အီၣ်တကိး လဲၤတကိးအံၤန့ၣ်ဒီး အဝဲသးတယုၢ်ဘၣ်ဝဲဒိၣ်မးနီၤ. ဘျီလၢအပူၤကွံာ်ဒီး ဟဲအိၣ်သၢဂၤဒီး မုာ်တဲဒၣ်န့ၣ်, မ့မ့ၢ်ခဲအံၤဘျီဒီး ဘၣ်အိၣ်အံၤတဂၤလီၤနီၤ. ဘၣ်အိၣ်အံၤတဂၤလီၤန့ၣ် မ့ၢ်တၢ်ကမၤသးကလဲၣ်နီၤ. ဘျီအဝဲမုၢ်ဟါလီၤဘျီဒီး အီၣ်မ့ၤအီထံ အဖီဝဲဒၣ်မ့ၤန့ၣ်နီၤ. အဖီမ့ၤ မၤအီၣ်လၢမူတိၢ်တဆၢဒီး အီၣ်ဝဲလၢတၢ်ညၣ်ဃ့ဖဲတၢ်တီမုၢ်ဘိထီၣ်န့ၢ်ဝဲဒၣ်န့ၣ်နီၤ. ဘျီအီၣ်မ့ၤအီထံဝံၤန့ၣ် အဝဲလဲၤမံနီၤညီလၢတိခိၣ်မဲာ်ခံန့ၣ်နီၤ. ကွၢ်ထီၣ်လၢဆၣ်ဖိန့ၣ်နီၤ. သးတယုၢ်ဘၣ်ဝဲလၢတၢ်အဲၣ်တီမုၣ်န့ၣ် တဲဒၣ် မ့ၢ်ဆၣ်လၢသးထံၣ်ထီၣ်ဃာ် မ့ၢ်သးတၢ်အဲၣ်တီကထံၣ်ဝဲဒၣ်က့ၤဧါနီၤ. ဘျီအဝဲဆိကမိၣ်ဆိကမိၣ်တၢ်လီၤဒီး အမဲာ်ဘ့ၣ်လီၤဝီၤဒီးမံမၢ်သးလီၤနီၤ. ဖဲကမံမၢ်သးန့ၣ် အဝဲတၢ်သီၣ်ဒီးလံနၤ. အနၢ်ဟူဝဲဒၣ်ဒ်သိးလၢ ဟဲဝဲဒၣ်သီသီခိၣ်တီတနၤ, ဟဲမံလၢအဝဲသ့ၣ် ယဲသ့ၣ်ဖးဒိၣ်ထူၣ်န့ၣ် ခီၣ်ထံးခိၣ်တီတနၤ နၢ်ဟူဒၣ်လၢ ပှၤအုၣ်ထးသီၣ်လဲၣ်န့ၣ်နီၤ. တၢ်ဟဲသီၣ်ဘူးထီၣ်ဘူးထီၣ်ဘျီဒီး အဝဲ အနီၣ်ဝဲလၢ ဖဲတခါန့ၣ် အပျံၤဝဲဒၣ်ကဲနီၤ. ဘျီနီၣ်ဝဲလၢတံၤစ့ၤဒီးလုၢ်ထီၣ်ဝံၤလံဒီးနီၤ. ဘျီဝဲတဲထီၣ်ညီတၢ်န့ၣ်နီၤ. တဲဝဲဒၣ်ဒီး အဝဲဒၣ်ပှၤလုၢ်အီၣ်သုဝံၤလံဒီးနီၤ. မ့ၢ်အကဲပှၤတဃၣ်ဟီဧါ, မ့ၢ်အကဲသ့ၣ်ကစၢ်ဝၣ်ကစၢ်ဒီးတသ့ၣ်ညါဘၣ်နီၤ. အဝဲတဲဖးဒိၣ်ညီဝဲထံၣ်လုၢ်ထီၣ်ဝံၤလံဒီး ဟဲအုၣ်ထးလဲၤလိာ်ယလဲၣ်နီၤ. ဘျီအဝဲတၢ်လီၤမၢ်ညီနီၤ. တၢ်လီၤမၢ်ညီဘျီဒီး အဝဲအိၣ်ထီၣ်လၢအသးနီၤ. ဆိကမိၣ်ဝဲဒၣ်န့ၣ် ပျံၤတကဲလၢၤဘၣ်နီၤ, မ့ၢ်ပျံၤဒီး တအီၣ်ဘၣ်ဆၣ်လၢၤဘၣ်နီၤ. အဃိန့ၣ်ဒီး အဝဲမံလီၤ, မံအကစၢ်ကျီၢ်ကစၢ်ကျါလီၤ. မုၢ်ဝါလီၤန့ၣ် ကွၢ်ဘုဘ့ၣ်ဝံသးဒီး အိၣ်ဒံးခံသီသၢသီအဂီၢ်ဒံးနီၤ. ဘျီဝဲဃုန့ၢ်ဝဲဒၣ်သ့ၣ်နၢမူနီၤ, ဃုဝဲဒၣ်မၤအ့သၣ်နီၤ. ဖဲဃုဝဲကဘၣ်န့ၣ် ဘျီဟးက့ၤကျီလိဃ့လိဃ့ဝဲဒၣ်န့ၣ်နီၤ. အဝဲသ့ၣ်နၢမူခိၣ်လၢၢ်န့ၣ်န့ၣ် ဆါဝဲဒၣ်နံၣ်ဂ့ၤမးက့နီၤ. ဘျီဖဲန့ၣ်ဘျီဒီး အနံၣ်ဘၣ်ဘၣ်ဘျီ အဝဲက့ၤလီၤဝံၤဒၣ်လၢသဝီပူၤဒီးနီၤ, သဝီဖဲအတၢ်အဲၣ်တီမုၣ်သဝီဖျၢၣ်န့ၣ်, မ့ၢ်အကစၢ်သဝီဖျၢၣ်န့ၣ် က့ၤတုၤဒံးဘၣ်နီၤ, အဝဲချံတအိၣ်ဘၣ်ထဲနီၤ. မ့ၢ်လဲၤလၢအတၢ်အဲၣ်တီမုၣ်အသဝီဖျၢၣ်နီၤန့ၣ် အလဲၤတနံၤကျဲန့ၣ်တုၤလီၤထဲနီၤ. ဘျီလဲၤလီၤဒီး အလဲၤထီၣ်က့ၤလၢ အလဲၤထီၣ်ဝဲလၢ သဝီသးပှၢ် အဟံၣ်ပူၤထံၣ်ဃီတဘူၣ်တဘၣ်ဘၣ်နီၤ, အဝဲလဲၤထီၣ်ညီလၢပှၤဆါလၢအမၤစၢၤဘၣ်လၢညါတဂၤန့ၣ် အဟံၣ်ပူၤန့ၣ်နီၤ. ဘျီဒီးအတဲပှၤဆါန့ၣ်နီၤ, အဝဲကဆါဝဲဒၣ် သ့ၣ်နၢမူဒိၣ်အံၤမးနီၤ, အဝဲဒၣ် နမၤအ့သၣ်ဒိၣ်န့ၣ်န့ၣ် အပှ့ၤဂ့ၤက့ ကနံၣ်က့တလိၣ်က့ဖဲန့ၣ်နီၤ. ဘျီဝဲတဖိလဲၤလၢတၢ်အဲၣ်တီဟံၣ်လီၤနီၤ. တဖိလဲၤတၢ်အဲၣ်တီဟံၣ်န့ၣ် ဘၣ်တီၤက့ၤဒၣ်လၢ အဝဲသဝီသးပှၢ်န့ၣ်နီၤ, လဲၤအိၣ်ဖှိၣ်ဝဲဒၣ်လၢတၢ်လီၢ်လၢအဂၤတခါ ဘျီဒီးသဝီသးပှၢ် အမါနၤအံၤသ့ၣ်လဲၤပီၢ်အဝၤခံက့နီၤ. မ့မ့ၢ်လၢ သဝီသးပှၢ်ဖိမုၣ်န့ၣ် အပုၢ်ဒူၣ်န့ၣ်ဟီဒီး လဲၤဃုအီၣ်ဃုအီတၢ်လၢပှၢ်ပူၤမးနီၤ, လဲၤဃုအီၣ်တၢ်ဒိးတၢ်လၣ် လဲၤကျီသ့ၣ်မုၣ်ဧါဒီးတသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ်ဒီး အဒီးတၢ်အဲၣ်တီခံဂၤန့ၣ် ထံၣ်လိာ်သးန့ၣ် တၢ်သးတယုၢ်ဘၣ်လိာ်သးဖးဒိၣ်ညါနီၤ. ဘျီဒီး အနာ်က့သ့ၣ် အဝဲ အဘၣ်သးလဲၤဖိးဃုနၢမူဒၣ်န့ၣ် အမၤတၢ်တဘူၣ်ဘၣ်နီၤ, အနာ်ဘၣ်ဒၣ်အပၢ်နီၤ. ဖဲန့ၣ်ဘျီပိာ်မုၣ်အတဲဒၣ်သးပၢ်တအိၣ်ဘၣ်နီၤ, သးမိၢ်သ့ၣ်တအိၣ်ဘၣ်နီၤ. ဖဲန့ၣ်ဘျီဒီး အဝဲသုးထုးသူၣ်ထုးသးတနံၣ်ဘၣ်ဘျီ အဝဲတဖိဖိးဃုညီပိာ်မုၣ်အရံးမုၣ်ရံးကွံာ်ဒၣ်နီၤ. ဘျီဒီးတၢ်ပိာ်မုၣ်ဒီးတဖိဆီၣ်ဝဲညါနီၤ, ဆီၣ်နာ်က့သ့ၣ်န့ၣ် တဲဒၣ်မ့ၢ်လၢအတၢ်သးအိၣ်လိာ်သးဒိၣ်ဒိၣ်အဃိန့ၣ်နီၤ, အဝဲဖိးဃုဝဲလိာ်သးနၢမူလိာ်သးန့ၣ်ဘၣ်ဒီး ဘျီ အဒ့ခွါန့ၣ် တၢ်ဂ့ၤထံၣ်ချုးဝဲဒၣ်နီၤ, တၢ်ပိာ်မုၣ်အဒ့ခွါဒီး အတၢ်သးနံၣ်အိၣ် 10 မး အပုၢ်တဒါန့ၣ်နီၤ ဟဲက့ၤထံၣ်ချုးလီၤ. သးကတဲမးသးပၢ်ဒၣ်နီၤ, အဝဲဒၣ်နီၢ်နီၢ်န့ၣ် အဖိးဃုလိာ်သးလၢဒ်ကၢ် အမၤလိာ်သးလၢဒ်ကၢ်ကဲလဲၣ်သ့ၣ်ညါဘၣ်, ဘျီသးကတဲဘၣ်သးမိၢ်က့ၤ, ဘျီဒီး အဝဲဒ်ကၢ် ဘျီဝဲပၢ်ဟးက့ၤဘျီန့ၣ်နီၤ, ပှၤမိၢ်ပၢ်ဟးက့ၤလီၤဒီး ပှၤတဲဘၣ်ဝဲပှၢ်တၢၢ်နီၤ, ဘျီဒ်ကၢ်တဲဒၣ်ဝံသးစူၤလီၤနီၤ, တမ့ၢ်လၢမၤထလၢဘၣ်အါထလၢနဘၣ်အန့ၣ်ဘၣ်မး တဲဒၣ်, သးထလၢဘၣ်လၢအဘ့ၣ်ဃိလီၤမး တဲဒၣ်န့ၣ်နီၤ, လၢအဂုၤအဂၤဒီးသးတမၤထလၢဘၣ်ဒံးဘၣ်နီၤ, သးအနးနးသးပာ်ကဲနၤထီဘိလီၤတဲဒၣ်, မ့ၢ်တဝီသးပှၢ်ဒီးသးပှံၤထီၣ်တကဲလၢနီၤ, တဲဒၣ်နကဲမတၤဂၤလီၤ တဲဒၣ်နီၤ, နဟဲအိၣ်ဟဲအီၣ်လၢသးဟံၣ် သးလုၢ်အီၣ်လုၢ်အီနၤ တဲဒၣ်န့ၣ် ဘျီနဟဲမၤသးကဲ, နမၤအီၣ်သးဒီး အသးမညီအီၣ်ဟုၣ်တၢ်, ဘျီန့ၣ် အီၣ်လၢဟံၣ်ပူၤလၢအ့ၣ်လၢဟံၣ်ခိၣ် တဲဒၣ်နီၤ, မၤမဲာ်ဆှးအသး တဲဒၣ်နီၤ. ဘျီတဲဒၣ် ဖါတံၢ်ဧၢ တဲဒၣ်နီၤ, သးဝံသးစူၤလီၤ သးကမၣ်ဘၣ်လံ, ဝဲ ဒ်လဲၣ်ဒ်လဲၣ်ဂ့ၤန့ၣ် တဲဒၣ်သးကက့ၤညီလၢသးတဝီ သးကမၢဝဲသးပှၢ်ဟဲ ဟဲတၢ်န့ၢ်သးမး တဲဒၣ်နီၤ, သးကအဲၣ်သးကဟံးမူဒါခဲလၢာ်လီၤနီၤ တဲဒၣ်နီၤ. မ့ၢ်တဝီသးပှၢ်ဒီးသးပှံၢ်ထီၣ် တဲဒၣ်နီၤ, နၤန့ၣ် တဲဒၣ် နဆိကမိၣ်လီၤဝဲနသးန့ၣ် နကဲမတၤဂၤလီၤ တဲဒၣ်နီၤ. နထူနထ့ နကမံနခိၣ်နခံဖဲလဲၣ်မး နတသ့ၣ်ညါ တဲဒၣ်နီၤ, နတၢ်တအိၣ်တၢ်တယၢၤဘၣ်နီၤ တဲဒၣ်နီၤ. သးတဟ့ၣ်လီၤလၢသးဖိမုၣ်ဘၣ် တဲဒၣ်နီၤ, သးဖိမုၣ်ဒီး ပှၤညီလၢ နစ့မ့ၢ်အိၣ်တကလီၢ်ဘၣ်န့ၣ် တဲဒၣ် နဘၣ်လိၣ်ဟဲကးအဲၣ်သးဖိမုၣ်ဘၣ်နီၤ. နစ့မ့ၢ်အိၣ်တကလီၢ်မး တဲဒၣ် ဟဲကးအဲၣ်သးဖိမုၣ်ဒီးသးလုၢ်ထီၣ်နီၤ, လၢသးကပၢၤထံကနံၤယွၤဒီး တဲဒၣ် သးတဘၣ်သးဟ့ၣ်လၢ အဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢၤဘၣ်နီၤ တဲဒၣ်နီၤ. အဝဲပှၤလၢအအဲၣ်အီၤတဂၤန့ၣ်နီၤ, ပှၤလၢသးကဟ့ၣ်လီၤသးဖိမုၣ်တဂၤန့ၣ်ဒီး သးဘၣ်ကွၢ်လၢအလုၢ်အီၣ်သးဖိမုၣ်ပှဲၤမးဒီး တၢ်သးနၢၤလၢသးဟ့ၣ်လီၤမး သးကဟ့ၣ်လီၤလီၤ တဲဒၣ်နီၤ. မ့ၢ်လၢနဟဲမၤသးယဲန့ၣ် တဲဒၣ် ဂ့ၤလၢသး အဝဲဒၣ်သးသးပှၢ်လံမး သးတၢ်ဆိကမိၣ်န့ၣ် တုၤထီၣ်ဖးဒိၣ်ညါ တဲဒၣ်. မ့ၢ်ဘၣ်လၢသးညါဘီၣ်ဃးဒီး နၤဒီးနသံဖျိးလံ ယတဲဒၣ်န့ၣ်နီၤ. ဖဲဘျီဒီး အဝဲဒၣ်ဒ်ကၢန့ၣ် ပှၤသးဘၣ်ဒိညါနီၤ. ဘျီအၢၣ်လီၤအသးနီၤ, အဝဲတဲညီတဝီသးပှၢ်န့ၣ်နီၤ, တဲဒၣ် သးကဟဲ သးကလဲၤဃုန့ၢ်စ့မး သးကဟဲက့ၤ ဟဲဃ့န့ၢ်က့ၤအီၤနီၤ, ဟဲဃ့နဖိမုၣ်နီၤ, အိၣ်ခိးဘၣ်စၢၤသးနီၤ. မ့ၢ်တဝီသးပှၢ်ဒီး လၢအသးပူၤဒီးနီၤ, အဝဲ အဟဲက့ၤအီၣ်သးတသ့ဘၣ်မး, တၢ်စ့ဖဲန့ၣ်ခါန့ၣ် လၢကလီၢ်ဒီး မ့ၢ်ဃုဘၣ်ကိးကတုၤလီၤနီၤ. မ့ၢ်လၢတထံဖးဒိၣ်မးလီၤနီၤ, စ့အိၣ်လၢကလီၢ်ညါနီၤ. ဘျီဝဲက့ၤညီလၢပှၤဆါန့ၣ်ဟံၣ်ဘျီဒီး ပှၤဆါတဲဒၣ်မ့ၢ်နီၤ တဲဒၣ်နီၤ, တဝီသးပှၢ်ဒီး အတၢ်မၤသံပှၤကညီဘျုးဂၤလံ တဲဒၣ်နီၤ. ပှၤကညီအသူၣ်ကိၢ်သးကိၢ်ဂ့ၤမး တဲဒၣ်နီၤ, သူၣ်ဒူသးဒူဂၤမး တဝီသးပှၢ်ဂၤန့ၣ် တဲဒၣ်. လၢညါဘီၣ်ခါန့ၣ် အမၤသံပှၤကညီဘျုးဂၤညါ တဲဒၣ်နီၤ. အဃိန့ၣ် တဲဒၣ် ထုးနသူၣ်နသးမး တဲဒၣ် မၤလၢတဂ့ၤ တဲဒၣ်နီၤ. တဲဒၣ်သးသးအိၣ်အဖိမုၣ် တဲဒၣ်နီၤ, သးအံၤန့ၣ် သးကလဲၤထီၣ်ဃုဝဲဒၣ် သ့ၣ်နမူနီၤ, လၢကတၢၢ် အဝဲဒၣ်ကတၢၢ်ဖးထီခိၣ်လီၤ, ပှၤတလဲၤနီတဂၤဘၣ်ဆိ သးကလဲၤဒၣ်န့ၣ်, နကသ့ၣ်မၤစၢၤသးတမံၤမး တဲဒၣ်နီၤ. မ့ၢ်နတလဲၤကဲတကိးလၢသးယါ တဲဝဲနီၤ, ဘျီပလဲၤမၤမၤအ့ကျိာ်နီၤ, လဲၤမၤမၤအ့ကျိာ်န့ၣ် မ့ၢ်နံၣ်မ့ၢ်ဂ့ၤန့ၣ် ပကနီၤသးဒ်သိးလီၤနီၤ. မ့ၢ်လၢအဝဲ ပှၤဆါတဂၤန့ၣ်ဟီဒီး အတဲဒၣ် ယတဲနၤလံ ယတလဲၤလၢၤဘၣ် တဲဒၣ်န့ၣ်, လ့တက့ၤသးတလဲၤလၢၤဘၣ်, မ့ၢ်ကစၢၢ်ဖျၢၣ်ဒုးဒၣ်နီၤ. ဒီးတဲဝဲနမၤစၢၤသးတသ့နီတလိၣ်ယါ တဲဒၣ် မၢ အဃုမၢပှၤကညီတဂၤဂၤလၢအကလဲၤဝံစၢၤသးတၢ်မးနီၤ. အဝဲဆါဒၣ်နံၣ်စ့တလိၣ်န့ၣ် အဝဲကပှ့ၤဒၣ်တၢ်အီၣ်တၢ်အီ ကျိချံပှၢ်သၣ်ဒီး အဝဲဃဲအကွၢ် အဝဲ န့ၣ် ပိာ်တူၢ်အမနုၤလဲၣ်ကဲန့ၣ်မးနီၤ, အကလဲၤမၤဝဲဒၣ်မၤအ့ကျိာ်လီၤထံၣ်ညါအံၤန့ၣ် ပာ်ဆူၣ်အသးလီၤနီၤ. အဝဲဒ်သိးလၢအကနံၣ်စ့တကလီၢ်လၢအကဟဲက့ၤဃ့ဘၣ်အိၣ်ပိာ်မုၣ်ဂၤနီၤ, ဒ်သိးကအဲၣ်ဘၣ်အိၣ်ပိာ်မုၣ်ဂၤအံၤနီၤ. ဘျီအဝဲပှၤဆါဒုးအမၤစၢၤဒၣ်သ့တမံၤလၢဟးဃုန့ၢ်ဝဲပှၤကညီနီၤ, နံၣ်ဒၣ်ခံဂၤနီၤ. ပှၤကညီခံဂၤန့ၣ် အဒီဖိဒိၣ်ဖါတံၢ်ဒၣ်နီၤ. ဒီဖိဒိၣ်ဖါတံၢ်ဒီးဘၣ်လၢအဖိၣ်ဖှီၣ်နးနးက့ဒီး ပှၤငါလၢ စ့ခီၣ်လဲဂ့ၤယန့ၣ်ဘျီအဝဲကလဲၤဝဲဒၣ်လီၤနီၤ. တူၢ်သံတူၢ်မူသးဘူၣ်ယလီၤဝဲန့ၣ်နီၤ. ဘျီဒီးတၢ်ခံဂၤန့ၣ်တဲဒၣ်န့ၣ် ပကလဲၤဆှၢနၤနီၤ, တုၤလၢကတၢၢ်ဒီခိၣ်လီၤ ပကဟဲက့ၤလီၤလီၤတဲဒၣ်နီၤ. ပကတဖိဟဲက့ၤလီၤလီၤတဲဒၣ် ပသးအုးလၢပတသူအီၣ်ဘၣ်စ့တခါန့ၣ်ဘၣ်မးတဲဒၣ်နီၤ. ဘျီဒီး အကဟဲတၢ်တနံၤန့ၣ်နီၤ, အကဟဲတၢ်တနံၤလီၤဝဲ အလဲၤညီလၢတဝီသးပှၢ်ဟံၣ်ဒ်သိးလၢ အကလဲၤတဲပျးဒၣ်လၢ သးကလဲၤတၢ်လီၤကဲန့ၣ်နီၤ. မ့ၢ်လၢတဝီသးပှၢ်ဒီး အမၤတနၢ်ဃုဝဲဒိၣ်ဒိၣ်ဘၣ်နီၤ, တဲ လဲၤဂ့ၤဂ့ၤနီၤ အတဲကဲန့ၣ်လီၤနီၤ. ဘျီဘၣ်သးတဲတကိးလၢတၢ်အဲၣ်တီမုၣ်ကဲနီၤ, ဘၣ်သးတဲတၢ်ကလီၤဖးနီၤ, ဘၣ်သးတဲတကိးအယံၤ နာ်က့သ့ၣ်န့ၣ် အမိၢ်ပၢ်တဟ့ၣ်ခွဲးနီတစဲးဘၣ်ဒီး အဝဲ အဃၣ်ဃိၣ်န့ၣ် အဝဲဘၣ်လဲၤဝဲဒၣ်လီၤနီၤ. အဝဲ အတိၢ်နီၣ်ဝဲဒၣ် အသ့ၣ်နီၣ်ဝဲအတၢ်အဲၣ်တီမုၣ်န့ၣ်နီၤ, ထံၣ်ဘၣ်က့ၤဝဲပတၢ်အဲၣ်တီမုၣ်န့ၣ် လီၢ်ခံကတၢၢ်တဘျီလၢ အတၢ်တဝံၣ်ထီၣ်အစုန့ၣ်နီၤ, အတၢ်ညိၣ်ထီၣ်စုတၢ်ဘၣ်ဘၣ်ဆၢန့ၣ်တၢ်နီၤ. ဖဲဘျီဒီး အဝဲတိၢ်နီၣ်ဃာ်ဝဲဃဲလီၤနီၤ. ဘျီဝဲကွဲထီၣ်သးလၢပှၤခံဂၤန့ၣ်ဒီး အဝဲပှၤဒီဖိဒိၣ်ဖါတံၢ်ခံဂၤန့ၣ် ဝံဝဲဒၣ်တၢ်ဝံတဂၤတဝံနီၤ, မ့ၢ်ဒ်ကါန့ၣ် တဂၤတဝံလီၤနီၤ, ပှဲၤပှဲၤချၢန့ၣ်လီၤနီၤ. ထံၣ်ထီၣ်ဝဲလၢဃာ်န့ၣ်တၢ်နီၤ, ဘျီသုစးထီၣ်ထီၣ်ကတၢၢ်ဒီခိၣ်လီၤနီၤ. ထီၣ်ထီၣ်ထီၣ်န့ၣ် တဲဒၣ်လဲၤလဲၤလဲၤဒၣ်န့ၣ်, လဲၤလဲၤမုၢ်ထူၣ်ဘျီဒီး အအီၣ်မ့ၤနီၤ, အီၣ်ဝဲဒၣ်မ့ၤဘျီန့ၣ် ထံကျိတဘိန့ၣ် နံၤထံးန့ၣ်ဒၣ်နီၤ, ဆၣ်ဖိကီၢ်ဖိခီၣ်လီၢ်အိၣ်အါမး, ဆၣ်ဖိကီၢ်ဖိဟဲလီၤအီၣ်တၢ်မးနီၤ. ဘျီန့ၣ် ဘီနၢၤသ့ၣ်နၤအံၤန့ၣ် အိၣ်ဒီဒူၣ်ဝဲ, နသ့ၣ် အဝဲ အတသးလိၣ်ဘၣ်ဒ်ကါန့ၣ်နီၤ, အကွၢ်ဒၣ်လၢမဲာ်ဘီဂ့ၤမးယဲဒၣ်နီၤ, အဝဲဒွးဒၣ်လၢမဲာ်န့ၣ် အဝဲအပှဲၤထံဝံၤလံယဲဒၣ်နီၤ, အဝဲအီၣ်မ့ၤဝံၤလီၤ အီၣ်ထံတကွံာ်ခံကွံာ်နီၤ. ဘျီဝဲစးထီၣ်လဲၤကဒီးလီၤနီၤ. စးထီၣ်လဲၤလဲၤကဒီးဘျီန့ၣ် ကွၢ်ဒီးအဝဲလဲၤ အလဲၤထီၣ်လၢလၢတၢ်မဲာ်ညါဖးယံာ်လံနီၤ. မ့မ့ၢ်လၢတၢ်ဒီဖိဒိၣ်ခံဂၤန့ၣ် အိၣ်လီၤတုၤလၢ အဝဲတၢ်လီၢ်ခံဒံး အဃိန့ၣ်ဒီး အဝဲဆ့ၣ်နီၤအိၣ်ခိးညီဖဲလၢတဖျၢၣ်န့ၣ်ခိၣ်န့ၣ်နီၤ, ဆ့ၣ်နီၤအိၣ်ခိးဝဲဒီး မ့ၢ်ကွဲဧါ မ့ၢ်ကွဲဖိဧါ မ့ၢ်တၢ်နုာ်မဲာ်ဧါ သ့ၣ်ညါဘၣ်တၢ်ဟဲဖိးဒီဒူၣ်နီၤ, အဝဲဒဲးစိာ်ဝဲဒၣ်တဘူၣ်မးနီၤ. မ့ၢ်ဒဲးစိာ်အသးဝဲတၢ်ကအ့ၣ်အီၤ မ့ၢ်တၢ်နုာ်မဲာ်ဒူၣ်န့ၣ် နမ့ၢ်ဒဲးဘၣ်တဘ့ၣ်ဘျီ အနၢသံလီၤန့ၣ် အတၢ်ဟဲ ဟဲအါထီၣ်ယဲန့ၣ်နီၤ. ဘျီဝဲအိၣ်အိၣ်လီၤဝဲ အအိၣ်ခိးဝဲဒၣ်တၢ်ခံဂၤလီၤဒီးကၠိလီၤန့ၣ် အဝဲနၢ်ဟူဝဲဒၣ်နီၤ. အနၢ်ဟူဝဲလီၤဒ်သိးတၢ်တဲတၢ်သီၣ်န့ၣ်ဒၣ်နီၤ, ဒ်သိးဝဲညီတဲတၢ်သီၣ်န့ၣ် အကနၣ်ထံဒၣ်န့ၣ်နီၤ. ဘျီဖိဒိၣ်ခွါန့ၣ်နီၤ, ပှၤဟဲဝံစၢၤတၢ်လၢညါဘီၣ်န့ၣ် အကနၣ်ထံဒၣ်န့ၣ် အတၢ်သီၣ်ဒ်သိးပှၤတဲတၢ်သီၣ်အံၤလီၤနီၤ. မ့မ့ၢ်လၢအဝဲအတၢ်ညါအိၣ်ထီၣ်ဂၤန့ၣ်ဒီး အတဲဒၣ်အတမ့ၢ်ဘၣ် တဲဒၣ်အတၢ်ကဲဝဲဒၣ်ထိၣ်တကလုာ်နီၤ, ထိၣ်တကလုာ်အံၤန့ၣ် တဲဒၣ်အတၢ်တဲအကဲလီၤနီၤ. ဟးလၢပှၢ်ပူၤန့ၣ် အဝဲအတဲဒၣ်နသီၣ်ဒ်သိးပှၤကညီလီၤဒၣ်န့ၣ်. ဘျီဒ်ကါဒီးကနၣ်ဝဲဒၣ်တမ့ၢ်ဘၣ်နီၤ, အတၢ်သီၣ်ဒ်သိးပှၤကညီတဲလီၤနီၤ. နကသ့ၣ်အတအဲၣ်ဒိးတဲအါတဲထီဘၣ်သး တဲန့ၢ်လိာ်သးဘျီဒီး အဝဲအသုလဲၤကဒီးဝဲဒၣ်လီၤနီၤ. တဲဝဲဒၣ်န့ၣ် ဒ်ကါလၢတကိးန့ၣ်နီၤ, ဝံထီၣ်ဝဲဒၣ်န့ၣ် ထီၣ်ဒၣ်လၢကစၢၢ်ကပၤလိၤန့ၣ်လီၤနီၤ. ထီၣ်ဒ့ထီၣ်ဒီးအဝဲ ကစၢၢ်ဒီးဒ့ဘျံးထီၣ်လီၤနီၤ. တၢ်ခဲဒုးတၢ်တခဲဒုးဒိၣ်လၢၤဘၣ် တဲဒၣ်ထီၣ်လၢကစၢၢ်ဖးထီကပၤလိၤဘျီန့ၣ်, နကသ့ၣ်န့ၣ် အဝဲတၢ်ဘျံးဒိၣ်မးနီၤ. ထီၣ်ပဃၢ် ထီၣ်ပဃၢ်ဝဲဒၣ်တၢ်န့ၣ်နီၤ. ထီၣ်ထီၣ်ဒီး အဝဲ အသုထီၣ်ဝဲဒၣ်လၢထံကျိဖိကပၤယဲန့ၣ်နီၤ. ထီၣ်ထီၣ်လီၤဒီး တၢ်ဘှံးသးကဲဒၣ် လၢတၢ်ဝံဃၢက့ၤအဃိဒီး အဝဲဆ့ၣ်နီၤအိၣ်ဘှံးဝဲဒၣ်န့ၣ်နီၤ ဒ်ကါန့ၣ်. ဆ့ၣ်နီၤအိၣ်ဘှံးလီၤ န့ၣ်ခံဂၤန့ၣ် ဟဲထီၣ်လၢတၢ်လီၢ်ခံအီၤန့ၣ်ဒီး ဝဲဟဲအိၣ်ဘှံးဒၣ်က့ၤနီၤ. မ့မ့ၢ်လၢအဝဲဒၣ်ဟုပှၤဟဲဝံတၢ်ခံဂၤန့ၣ်နီၤ, အဝဲဒၣ်ညါဘီၣ်တဂၤလၢညါပှၢ်တဂၤတဲဝဲဒၣ်န့ၣ်, အတၢ်ညါပှၢ်ဂၤန့ၣ်ဒုး အနံၣ်ဒုးပှဲၤသီထီၣ်လၢဒ်ကါယဲလီၤနီၤ, အိၣ်ဝဲ 20 ဘျဲၣ် ဘူးလၢ 30 ယဲန့ၣ်မးနီၤ. အမံၤဝဲဒၣ်လၢဖးမံဒၣ်. မ့မ့ၢ်လၢအဝဲညါဘီၣ်တဂၤန့ၣ်ဒီး အိၣ်ဝဲဒၣ် 18 နံၣ်ဖဲန့ၣ်, အမံၤဒၣ်လၢဖးနွဲၣ်နီၤ. တဲဒၣ်ဖးမံဟဲထီၣ်တုၤလီၤဒီး ဖးနွဲၣ်န့ၣ်ဟဲထီၣ်တုၤလီၤနီၤ. ဖးနွဲၣ်ဒီးဟဲထီၣ်တုၤလီၤ တဲဒၣ်တမ့ၢ်ဘၣ် တဲဒၣ် တၢ်နၢအုၣ်ဘၣ်သးတဲဒၣ် တၢ်တနၢဘၣ်သုးဘၣ်ဒီး ဒ်ကါတဲဒၣ် အကဘၣ်မ့ၢ်လၢ ဃၢမံၤဖီ ဖီထီၣ်အသၢတဲဝဲ ဘူးအီၣ်တၢ်စူၤအီၤလံဒီး ဃၢမံၤဖီန့ၣ် အဝဲ အခါဘၣ်ဖီလံက့ၤတဲဝဲနီၤ. တဲဒၣ်ပှၤတၢ်ဖီဒူၣ်န့ၣ် အတၢ်နၢအုၣ်ဂၤမးတဲဒၣ်. ဘျီဒီး အသုတပာ်သူၣ်ပာ်သးနီတမံၤဘၣ်ဘျီ အဝဲဝံထီၣ်ဒီးတၢ်ဝံဒီးလီၤနီၤ အိၣ်ဘှံးဘျဲးလီၤန့ၣ်, ဝံထီၣ်လီၤဝဲလဲၤထီၣ်ကဒီးလီၤနီၤ. လဲၤထီၣ်လဲၤထီၣ်ဘျီ မ့ၢ်သ့ဧါတဲဝဲ ဒ်ကါန့ၣ် တဲဝဲဒၣ်ဒီး ဟဲဒ့ယ့ၢ်အီၣ်ဒီးနၢအုၣ်နၢဃာ်ဒ့ဒိၣ်ဖဲလဲၣ်နီၤ က့ၤမ့ၢ်ဃၢမံၤဖီဒီး ကွၢ်လီၤတၢ်လၢထံကျိပူၤထံၣ်န့ၣ် အဝဲထံၣ်ဒၣ်ဝဲကၠိၣ်တကျီၢ်နီၤ. ဘျီဒိးနဲၣ်ဝဲခံဂၤန့ၣ် တဲဝဲလၢန့ၣ်မးတဲဝဲ အတၢ်မိၢ်ပှၢ်တဲဝဲ တၢ်နၢအုၣ်အမိၢ်ပှၢ်. ဘျီဒီး အသုဆီလီၤဃိဆီလီၤဃာ်လီၤဒီး ဖးနွဲၣ်န့ၣ်ဟဲတုၤလီၤဘီတအိၣ်ဝဲယါ. တဲဝဲ တဲဒၣ်မူကီၢ်သးအီၣ်မ့ၤဝံၤ သးအီၣ်ဘၣ်ထံစးကွံာ်ဘၣ်တဲဒၣ်နီၤ ဝဲဘှီညါတဂၤန့ၣ်. ဒီးဖးမံလၢဖး အဝဲ ဒ်ကါန့ၣ် အဝဲအီၣ်ဘၣ်ဝဲက့ၤဒီးထံမူကီၢ်. နသ့ၣ်အဝဲအသုလဲၤလီၤကွၢ်တၢ်နီၤ ဖးမံန့ၣ် ပံးဃာ်နၤဒ်ဘျီလဲၤကွၢ်လီၤ တမ့ၢ်ပှၤညီလၢသဝီပူၤဘၣ်တဲဒၣ်. ဘျီဒ်ကါလဲၤကွၢ်ပီၢ်ခံက့ၤနီၤ ဒ်ကါန့ၣ် တမ့ၢ်ပှၤညီသဝီပူၤဒီး ကဘၣ်မ့ၢ်ပှၤညီလၢ အိၣ်ဟံၣ်ဘူး အဝဲအိၣ်ဘူးပှၢ်ကတီၢ်ဖဲ တဂၤဂၤလီၤတဲဒၣ်နီၤ. ပှၤသဝီဘူးလၢပှၢ်ကတီၢ်ဖဲအိၣ်ဒူၣ်ဒူၣ်ကါကါဒၣ်. အတၢ်အိၣ်မုာ်ဖျၢၣ်ခံဖျၢၣ်မုာ်သဝီတဲဒၣ်နီၤ. ကဘၣ်မ့ၢ်ပှၤတဝီခံဖျၢၣ်န့ၣ်လီၤ တဲဒၣ်နီၤ. တဲဒၣ်ပှၤတဂၤနီၤ အတၢ်သံန့ၣ် အတၢ်လီၤလးမး တဲဒၣ်နီၤ. ဘျီအတၢ်သံန့ၣ် တဲဝဲ အခိၣ်သၣ်ဃံန့ၣ် အတၢ်အိၣ် အလဲၤဝၢ်လီၤ အိၣ်ခူ လီၤတသးဝၢ်လီၤအိၣ်ခူသူၣ်မးနီၤ, ဝၢ်ခူသူၣ်လၢလၢၢ်ဆိးန့ၣ်ဒၣ်, အခီၣ်န့ၣ် အတၢ်ချံးလီၤဝဲဒၣ်လၢထံကျါန့ၣ်နီၤ. ဖဲန့ၣ်ဘျီဒီး အတၢ်အလီၤအုၣ်လီၤပှဲၤလံနီၤ ပှၤတဂၤန့ၣ်, အညါအိၣ်ထီၣ်လံကွၢ်ဒၣ်န့ၣ်, တၢ်အိၣ်လၢ 40 40 ဘျဲၣ်အီၤလံနီၤ. လီၤအုၣ်လီၤပှဲၤအီၤဘျီဒီး ညၣ်တဒူၣ်န့ၣ် တၢ်ဟဲအီၣ်ဝဲဒၣ်အကၠိၣ်န့ၣ်နီၤ. အသိအချါအဖံအကျိၤ အမဲာ်အသွံၣ်အသွဲၣ်အသ့ၣ်ညါဘၣ်တဲဝဲ, တၢ်လီၤယွၤဒၣ်လၢထံကျိပူၤန့ၣ်နီၤ. ဘျီ ဒ်ကတဲဒၣ်ပှၤတဂၤအသံလးမး, မ့ၢ်အဟဲတဂၤဒုတကးဘၣ် ဆိကမိၣ်န့ၣ်ဒၣ် တၢ်ကဘၣ်ဟဲလၢအတကိးဒၣ်, မ့ၢ်အတကိးန့ၣ် အတၢ်သံဖျိးဧါ, မ့ၢ်အတၢ်အတကိးမၤသံလီၤ အတၢ်က့ၤစံၣ်ညီလၢတဝီပူၤဧါဒၣ်နီၤ. ဘျီဒီး အဝဲ ဖးမံအီၤဒုးတဲဒၣ် ဒီး အပျံၤမနုၤလဲၣ်တဲဒၣ် နမ့မ့ၢ်လၢအတကိးမၤသံဘၣ်ဒီး နဆိကမိၣ်ဝဲနီၤတဲဒၣ်, တၢ်လၢဟီၣ်ခိၣ်ချၢန့ၣ် တၢ်လၢပှၤကညီပျံၤအဒိၣ်ကတၢၢ်န့ၣ် အိၣ်မူတဲပြဲၢ်တမျိုးတဲဒၣ်နီၤ. နဒ်ကတဲဒၣ် နမ့ၢ်တဲလၢတဲပြဲၢ် နထံၣ်ဘၣ်တဲပြဲၢ်တဘျီလဲၣ်တဲဝဲ, ဒီးပထံၣ်ဘၣ်နီတဘျီဧါတဲဒၣ်, ဒီးပတဟဲထီၣ်ဘၣ်လၢကတၢၢ်ဖးထီနီတဘျီတဲဒၣ်, ပှၤတဲဒၣ်လၢကတၢၢ်ဖးထီအံၤန့ၣ် တဲဒၣ်တၢ်ထူးတၢ်တီၤအိၣ်တဲဒၣ်နီၤ, ဒီးအဝဲဒၣ်ဟုတဲပြဲၢ်ပှၤတဃၣ်သ့ၣ်ဒူမးတဲဒၣ်န့ၣ်, ကဘၣ်ပှၤဂၤယဲလၢတကိးန့ၣ် တၢ်လဲၤဃုတၢ်ထူးတၢ်တီၤလိၣ်န့ၣ် အသးမ့ၢ်တၢ်ဂဲၤလိၣ်လိၣ်အသးတဲဒၣ်န့ၣ်နီၤ. ဘျီ တဲဝဲဒၣ်တၢ်တကၠိဖိဒီး တၢ်ကိၢ်တအိၣ်ဒိၣ်လဲၣ်တဲဒၣ်နီၤ, ဆ့ၣ်နီၤဝံသုးဝဲသးန့ၣ် ဝံသုးဝဲသးဖူဖူဒီး ခံဂၤသၢဂၤန့ၣ်ဒီး တဲဒၣ်မူခိၣ်ကစူၤအသးတၢ်အံၤဒုး အဝဲဖးမံအသီထီၣ်, ဒ်ကတဲဒၣ်မူခိၣ်ကစူၤယလဲၣ်ဒီး တၢ်လါပီၣ်အန့ၣ်လီၤဒီးမူခိၣ်ကစူၤယလီၤ. အဝဲတၢ်လါမးလၢတဂ့ၤဒီးတဲဝဲ, တဲဝဲတၢ်ပဟဲထီၣ်လၢကတၢၢ်ဖးထီကပၤလီၤလံတဲဝဲ, တမ့ၢ်လၢပဟံၣ်ခိၣ်ဟံၣ်ဃၢၤလဲၣ်တဲဝဲ တၢ်လၢ ကတၢၢ်ဖးထီမ့ၢ်န့ၣ် တဲဝဲဒၣ်အတၢ်တလီၤဂာ်ဒ်သိး အဝဲပှၢ်ဒ်သိးလၢပဟံၣ်ဘၣ်တဲဒၣ်နီၤ. နကွၢ်ထီၣ်အမးတဲဝဲလၢအခိၣ်ဒီန့ၣ်, အဝဲဒၣ်မ့ၢ်တၢ်အၢအတၢ်ကသွံအနီၤ အိၣ်ဃာ်လီၤနထံၣ်ဧါတဲဒၣ်, တၢ်စူၤသ့ၣ်တဘၣ်ခံဘၣ်ဃးဘၣ်တဲဝဲ, ဟူထီၣ်မ့ၢ်ဘၣ်သးစူၤဒီးစူၤလီၤတဲဒၣ်နီၤ. ဘျီတၢ်ကိၢ်တအိၣ်ဝဲဒၣ်တကၠိဖိလဲၣ် တၢ်မူခိၣ်စူၤကလံၤဟဲလံဘျီန့ၣ်, အဝဲလီၤသဲသီၣ်လံနီၤ. ဘျီသုတဲဃုလီၢ်သုဃုကျဲဟီနီၤ, လီၤကလဲၤအိၣ်ခိးကးသးလၢမနုၤလဲၣ်တမံၤမးတဘၣ်ဘၣ်နီၤ. မ့ၢ်လၢအိၣ်လၢသ့ၣ်ထူၣ်ခီၣ်ထံးဒီး အဝဲပျံၤတၢ်လီၤဖျးဘၣ်, လီၤဖျးသ့ၣ်ဒီးတၢ်ကဘၣ်သုဒီးသ့ၣ်ကၢ်ဘၣ်သုအဆိကမိၣ်ဝဲဒၣ်နီၤ. ဘျီဟးဃုဃုလီၤထံၣ်ဒၣ်လၢတၢ်တကိးလၢ်တစဲးဖိဒီးအိၣ်ဝဲဒၣ်သၢဂၤန့ၣ်နီၤ. ဘျီခးဘၢထီၣ်ဝဲအခိၣ်လၢအဝဲဒၣ်မီကၤန့ၣ်နီၤ. အိၣ်ဒီးဖီၣ်ဃာ်ဒီးဖီၣ်ဃာ်ဒီးကဲတကိးလၢမီကၤဘ့ၣ်နီၤ, မူခိၣ်ဝဲတယီၤနီတဘျီလဲၣ်တဲဝဲ. ဘျီပျၢ်ကညီစုဒီး ဖီၣ်တံၢ်ဃာ်လၢနၢၣ်ထံးဂၤစဲးဟဲစဲးယဲန့ၣ်န့ၣ် အိၣ်ယံာ်ယံာ်ဘျီဒီး ဒ်ကတဲပှၤအိၣ်ကဲတပ့ၢ်ဘၣ်, အိၣ်ယံာ်မုၢ်ဟါလီၤတဲဒၣ်. မုၢ်ဟါလီၤဒီး တၢ်ကိးန့ၢ်ပှၤ ပလဲၤဃုပလီၢ်ပကျဲ ပဃုလီၢ်မံလီၢ်ဂဲၤအီၤတဲဒၣ်. လိာ်ကၠီဒီးကၠီဒၣ်ဝဲနီၤ. ဘျီဒီးအဝဲအသုကၢခံဘျီဃုဝဲဒၣ်လီၢ်မံလီၢ်ဂဲၤဒီး ထံၣ်န့ၢ်ဝဲဒၣ်တၢ်လီၢ်တလီၢ်က့နီၤ. တၢ်လီၢ်လီၢ်န့ၣ်ဒီး အဝဲအိၣ်ဝဲဒၣ်လၢ အဝဲထံကျိနံၤလီၤနီၤ. အိၣ်ဝဲဒၣ်လၢကၢၢ်ခိၣ်တစဲးဖိနီၤ. ဘျီဝဲ ဖးမံန့ၣ် တဲဝဲဒၣ်ဒ်ကန့ၣ်နီၤ, ဒ်ကဧၢ နၤဒုးဖီမ့ၤတဲဒၣ်, ဝဲနွဲၣ်နၤန့ၣ် လဲၤဃုသ့ၣ်မုၢ်နီၤ. ယၤန့ၣ် လဲၤဃုကျီန့ၢ်ဝၣ်ဒီး ကတ့ထီၣ်ကစီၤထီၣ်လီၢ်မံတစဲးဖိဒၣ်, လၢတၢ်စူၤတၢ်အုၣ်ကဲဒုး ဘၣ်တ့ကစီၤလီၤ, တ့ကစီၤဘၣ်ဒုးဒၣ်မံတသ့ဘၣ်ဒၣ်နီၤ. တၢ်ဝဲညီဖးမံဟးမံညီယုၢ်လၢပှၢ်ပှဲၤနီၤ, တ့ဝဲဒၣ်သ့မးတဲဒၣ်. ဘျီဖးနွဲၣ်န့ၣ် လဲၤဃုဒၣ်သ့ၣ်မုၢ်လၢဃ့ဃ့န့ၣ်နီၤ, သ့ၣ်မုၢ်လၢဃ့လၢ အဆၢထၢၣ် အသံ ဆၢထၢၣ်အံၤန့ၣ် အဃ့သံမ့ၢ်န့ၣ်, ဘျီဒီး အဝဲလဲၤဟံးဘျီ အသဲးဝဲဒၣ်ဘ့ၣ်ကုဘျီဒီး ဖီမ့ၤ အဝဲအကဲထံဆါလီၤ. မ့ၢ်ဒ်ကဒီး အလဲၤလီၤသ့တံၢ်ဒၣ်မ့ၤလၢထံကျိဖိပူၤလီၤနီၤ. ထံကျိန့ၣ် တဘိဃီဝဲဒၣ်လၢအဝဲ ဖဲပှၤသံကၠိၣ်ကျိကျိန့ၣ်နီၤ. အဝဲသးဘၣ်အၢသ့ၣ်မၤတဘၣ်ဘၣ်မး တၢ်ထံကျိတဘိလီၤဒီးနီၤ. အဝဲသုဟဲထီၣ်လၢထံခံလံဒီး တမ့ၢ်လၢလီၤလၢထံထၣ်ဃီဒီးနီၤ. ဆိကမိၣ်ဒုး လၢအဝဲထံခံဒုး ပှၤသံကၠိၣ်အိၣ်နီတဂၤလၢၤဘၣ်လီၤနီၤ. သ့တံၢ်ထီၣ်မ့ၤဃဲဃဲဒီး တၢ်မုၢ်ဟါလံတဲဒၣ်. ဘျီက့ၤဖီထီၣ်ဝဲမ့ၤနီၤ, မ့ၤဖးမံအီၤဒီးတ့ထီၣ်ဝဲဒၣ် တ့ကစီၤဒၣ်လီၢ်မံန့ၣ် တ့ဒၣ်သ့မးတဂၤန့ၣ်နီၤ, တကၠိဖိဒီးတၢ်ဝံၤလီၤနံၤဝဲဒၣ်တဂၤတခါနီၤ. ဘျီဖီၣ်မ့ၤဖီၣ်ထံဝံၤဘျီဒီး အဝဲ အသုအိၣ်ညီနုၢ်လၢပှၢ်ပူၤလီၤဒီး တၢ်ဒိးတၢ်လၣ်န့ၣ် ဃုအီၣ်ဝဲတကိးနီၤ. ထံၣ်ဝဲန့ၣ် အတက့ၤလၢသုသ့ၣ်ညါအီၣ်တၢ်မးနီၤ. မ့ၢ်တၢ်ဂၤဒီးဃုအီၣ်ဝဲတချုးဘၣ်ဒီး အီၣ်ဝဲမ့ၢ်လဲၤအူလၢတၢ်ညၣ်ဃ့ လၢတၢ်ဒိးန့ၣ်နီၤ, ဘ့အီၣ်ဝဲတၢ်ဒိးချုးက့ၤ တကဲခံကဲန့ၣ် ဘျီဒ့ၣ်လီၤအီၣ်လၢသ့က့ၤတချုးအီၣ်မ့ၤဘၣ်န့ၣ်နီၤ. ဒ့ၣ်လီၤအီၣ်အါအါဒီးတသ့ဘၣ်ဒီးဝဲ ဒ်ကၢ်ဒီးကဘၣ်အိၣ်လၢ ဟဲထီၣ်အိၣ်လၢကစၢၢ်ဒီခိၣ်ဒီး ဖးယံာ်ဒံးထဲနီၤ. အဃိန့ၣ်ဒီး အီၣ်ဝဲဒၣ်တဂၤတဘ့ၣ်ခံဘ့ၣ်ဘျီဒီး အီၣ်ဝံၣ်ထီၣ်ဝဲကိာ်ပူၤက့ၤမး ဘျီအီၣ်တကိးဝဲမ့ၤန့ၣ်နီၤ. အီၣ်မ့ၤလီၤဒ်ကၢ်တဲဝဲဒၣ်ဖးမံၤန့ၣ်နီၤ, တဲဒၣ်လၢဖးနွဲၣ်န့ၣ်, တဲဝဲသုခံဂၤဒီး ဟဲထီၣ်မၤ အဝဲမၤအံၤကျိးဝဲလၢသးမးနီၤ, တဲဒၣ်မၤအီၣ်တကိးတဲဒၣ်န့ၣ်. ဖးမံၤအီၤတဲဝဲအါ တဲဝဲကနဲၣ်ဟဲထီၣ်ဝံၤစၢၤနတၢ်မး ယအနါဘၣ် အဝဲဒၣ်သ့ၣ်ကစၢ်ဝၣ်ကစၢ် ကစၢၢ်ကလိကစၢ်တကဲလၢၤတဲဝဲဒၣ်န့ၣ်, နမၤဒီးလၢဟဲအိၣ်နၤဒီး လၢနၤန့ၣ် နအိၣ်ဒီးတဂၤနမၤပ့ၢ်ဧါတဲဝဲဒၣ်န့ၣ်, ပှၤဟဲအိၣ် ကြီကြီနီတဂၤဘၣ်တဲဝဲ သးနၢ်ဟူပှၤမ့ၢ်ဟဲထီၣ်ဘၣ်န့ၣ် အါလၢပှၤက့ၤစံၣ်တမှံၤလီၤတဲဝဲဒၣ်န့ၣ်. မ့ၢ်လၢဒ်ကၢ်ဒီးတၢ်ဆိကမိၣ်တမံၤက့နီၤ, တၢ်လၢကစၢၢ်ဖးထီတဖျၢၣ်အံၤ ပှၤကညီပျံၤဖဲညါနီၤ. အဃိန့ၣ်ဒုး လၢပှၤကညီပျံၤအဃိန့ၣ် တဲဒၣ်န့ၣ် ပှၤဟဲမၤအီၣ်တၢ်တဘူၣ်ဘၣ်. သးဝဲဒီး သးမ့ၢ်မၤအီၣ်မ့ၢ်ဘူၣ်ဒီး သးကနံၣ် အဝဲမၤအ့ၣ် သးဒီးသးကဆါဘၣ်နံၣ်အါနံၣ်ဂ့ၤဒီး သးကက့ၤဃ့ဘၣ် အဝဲဒၣ် တဝီသးပှၢ်ဖိမုၣ်နံၣ်လၢအချံလီၤနီၤ. မ့မ့ၢ်လၢဖးမံၤဒီး အတသ့ၣ်ညါန့ၣ်ဝဲဒၣ် ဒ်ကၢ်တၢ်ကူၣ်တၢ်တ့ဘၣ်နီၤ, အတၢ်ပညိၣ်လၢအဝဲပိာ်မုၣ်န့ၣ် အဝဲသ့ၣ်ညါဝဲဒၣ်ဘၣ်, ဆိကမိၣ်ဒၣ်ဒီး မ့ၢ်ပှၤတဂၤမ့ၢ်အပံၤဘၣ်အီၤ ပှၤဟဲတဘူၣ်နီတဂၤ ဟဲညီတဂၤနီၤ ဆိကမိၣ်ဒၣ်ယဲန့ၣ်. ဘျီအီၣ်မ့ၤအီၣ်ဝဲထံဝံၤဘျီန့ၣ်နီၤ, အသုကုၢ်လီၤဝဲမ့ၣ်အူဖးဒိၣ်တပူၤအံၤလီၤနီၤ. ဖဲဘျီဒီးအဝဲ အသုဘူးလၢကမံလံဘျီဒီး အတဲတကိးဝဲဒၣ်တၢ်န့ၣ်ဒီး အတဲဒီးဝဲဒၣ်လၢ ပှၤသံတဂၤန့ၣ် ပှၤကၠိၣ်တကျီၢ်န့ၣ်အဂ့ၢ်ဒီးနီၤ တဲဒၣ် ပှၤတဂၤန့ၣ် အသံတၢ်လီၤလးမးနီၤ တဲဒၣ်န့ၣ်, အတၢ်သံန့ၣ်လီၤမးဒ်သိးလၢအပျံၤတၢ်န့ၣ်န့ၣ်, မ့ၢ်အတကိးမၤသံအီၤဟီဧါ, အတကိးမ့ၢ်မၤသံဒီး အတကိးမ့ၢ် အတၢ်က့ၤစံၣ်လၢတဝီပူၤလံ အသၢတကိးန့ၣ်, မ့မ့ၢ်တခီတကိးန့ၣ် အက့ၤစံၣ်ဆိလၢအမဲာ်ညါဟီဧါ တဲဝဲ မ့ၢ်အတကိးမ့ၢ်တက့ၤစံၣ်ဆိလၢအမဲာ်ညါဘၣ် မ့ၢ်တကိးသံဆိလၢအမဲာ်ညါဃီဧါဒီး ယၤတဘၣ်လၢၤဘၣ်နီၤ ပှၤဂၤနီၤ တဲဝဲဒၣ်နီၤ. ဘျီတဲတဲဒၣ်တၢ်ဘျီဒီး ဘၣ်သးမံအီၤဘျီဒီး အဝဲဖးမံအီၤတဲဒၣ် ဝဲဒၣ်ဒုး အံၤဒုးတဲဒၣ် ကဲဒၣ်လၢကတၢၢ်ဖးထီကပၤလိၤလံနီၤ, တမ့ၢ်လၢပှၢ်ကလီကလၢ်ဘၣ် အဃိန့ၣ်ဒုး ပကမံဝဲဒၣ်ကိးဂၤတသ့ဘၣ်တဲဒၣ်နီၤ, ပကဘၣ်အိၣ်ခိးတၢ်တဂၤတဲဝဲ, မ့ၢ်အိၣ်ခိးတၢ်ဘၣ်ဒုး တၢ်မ့ၢ်ဟဲမံၤမံၤဒုး ပသံလၢကၠီလီၤတဲဒၣ်နီၤ. ဒ်ကၢ်တဲဒၣ်နတဲယီၤမနုၤလဲၣ် တဲဒၣ်မတၤဒုးဟဲယီၤလၢသံလၢကၠီတဲဝဲ. ဘျီ ဖးနွဲၣ်အီၤဒုးဆဲးထီၣ်ဒၣ်လံ, တဲဝဲကၠီမံနတဲအါန့ၣ် တဲဒၣ် အဝဲဘီသိၣ်ဟီ အဝဲတဲပြဲၢ်ဟီတဲဒၣ်, တဲဝဲတဲတသ့ဘၣ်တဲဝဲ တၢ်မ့ၢ်အီၤန့ၣ်ဒၣ် ဘီသိၣ်အတဲပြဲၢ်န့ၣ် တဲတသ့ဘၣ်, အိၣ်ခိးတၢ် တဂၤဝံၤလီၤတဲဝဲ, မတၤအိၣ်ခိးတၢ်ဆိလဲၣ်တဲဝဲ. နွဲၣ်တဲဒၣ်မုၢ်ဟါလီၤထီၣ်န့ၣ် နၤတဝံၤလီၤတဲဒၣ်အိၣ်ခိးအါန့ၣ်နီၤ. ဘျီဖးနွဲၣ်ဘၣ်အိၣ်ခိးဝဲဒၣ်တၢ်န့ၣ်နီၤ, ပှၤခံဂၤဒီးမံဖီအုလၢကျိအကိၢ်အကိၢ်ဒီး အဝဲ လၢပၢ်ကပူၤထံးဒီးမံဝဲဒၣ်န့ၣ်နီၤ. ဖးနွဲၣ်ဒုး တၢ်ဘၣ်ကိးလံဝဲန့ၣ် မၢအိၣ်ခိးတၢ် အိၣ်ဒီတဘ့ၣ်လီၤဒီးနီၤ. ဘျီမုၢ်ဟါလီၤဒုး တၢ်ခံဂၤန့ၣ်ဒုး သ့ၣ်ပိၢ်ကျိဝဲသးလၢ မ့ၣ်အူထံးန့ၣ်ဒီး မံဧါတမံဘၣ်တသီၣ်ဘၣ်နီၤ. ဖးနွဲၣ်အီၤဒုးတကနၣ်ဝဲဒၣ်လၢ ဒ်ကိး ဒ်ဖိကွီၢ်ဖိအမ့ၢ်ချိၣ်အကိးသ့ၣ်န့ၣ်နီၤ, ဒ်ကအိၣ်ဧါ ဒ်ဖံးနၢ်သ့ၣ်ညါဘၣ်ကိးသီၣ်န့ၣ်, န့ၣ်ဒူၣ်န့ၣ်ကိးတၢ်လးမး တဘၣ်ထံၣ်အသီၣ်မးလၢသီၣ်ပှၤကိးသီၣ်သ့ၣ်ပာ်တၢ်နီၤ အဝဲပျံၤတၢ်ဒီးနီၤ. ဘျီအိၣ်အိၣ်လီၤန့ၣ်တဲဝဲ အဝဲ အတၢ်သီၣ်ဒီးဒ်သိးသ့ၣ်ဒ့ဝၣ်ဒ့လီၤတဲာ်သီၣ်န့ၣ်နီၤ. ဘျီ ဖးနွဲၣ်န့ၣ် ဆိကမိၣ်အ့ဒီး တၢ်အံၤဘီသိၣ် အဝဲဘီသိၣ်လဲၣ် ကဆီဟဲဃီဒီး ကဆီမ့ၢ်ဟဲခါန့ၣ်ဒီးမၤယလဲၣ်နီၤ. တၢ်အိၣ်ဒီတဘ့ၣ်ဒီးမၤတသ့နီတမံၤဘၣ်တဲဝဲဒၣ်နီၤ. ဝဲဒၣ်ဒီးကဆီန့ၣ်ဘၣ်ဒီး အနၢဘၣ်ပှၤကညီကၠိယံၤဒီး အဝဲထံၣ်ကၠိလၢမ့ၣ်အူက့ၤဘျီ အဝဲပျံၤတၢ်က့ၤနီၤလၢကျီကျါန့ၣ်ဝဲဒၣ်. ဘျီအိၣ်အိၣ်ဒီးဝဲဒၣ်န့ၣ် အမဲာ်သးလဲၤဝီကလးနီၤ. အိၣ်ဒီးမဲာ်တၢ်ဘှ့ၣ်တၢ်ဘီၣ်ဒီးဆံးလဲၣ်တယါတဘၣ်နီၤ. တဲဒၣ်ဆၣ်ဖိကီၢ်ဖိတဘ့ၣ်တကိးလၢၤဘၣ် တၢ်တသီၣ်တၢ်တသဲနီတမံၤလၢၤဘၣ်ဒီး နကၠိဖိလၢတၢ်နၢအုၣ်န့ၣ် အ့ တဲဝဲတၢ်လိၣ်ကဲလဲၣ်နီၤ, တၢ်တသီၣ်တၢ်သဲနီတမံၤလၢၤ တဲဝဲ တၢ်နၢအုၣ်ထီၣ်လိၣ်ဒီးကဲလဲၣ်နီၤ. မ့ၢ်ကလံၤဟဲဒွးထီၣ်ဘၣ်အဝဲပှၤကၠိကျီၢ်န့ၣ်ဧါ, ဒီးမ့ၢ်တဲလၢကလံၤဟဲတဲာ်ထီၣ်ဝဲဒၣ်ဒီး ကလံၤတဟဲဒၣ်နီၤ. တဲဘၣ်ဒီးပှၤကၠိကျီၢ်န့ၣ်ဒုး အတၢ်ဟဲပီၣ်ကၠိဝဲဒၣ်လံနီၤ, အတၢ်ဂဲၤဆၢထၢၣ်ဟဲပီၣ်ကၠိဝဲဒၣ်လံ, အဝဲဆိကမိၣ်ဝဲဒၣ်တဂၤန့ၣ်နီၤ. အဝဲပျံၤတၢ်သၢနီၤ. တၢ်န့ၣ်တဲဒၣ်အတသ့ၣ်ညါတၢ်ဘၣ်နီၤ, အဝဲဖးနွဲၣ်န့ၣ် အတဟးညီနုၢ်ဘၣ်လၢပှၢ်ကျါဘၣ်ဒၣ်. မ့ၢ်ဟးညီနုၢ်ဘၣ်လၢပှၢ်ကျါန့ၣ် အကသ့ၣ်ညါဝဲဒၣ်လၢတၢ်လၢ အိၣ်အိၣ်ပှၢ်န့ၣ် ဘီၣ်ဘှ့ၣ်လီၤ တၢ်နၢအုၣ်က့နီၤ ဒုးမ့ၢ်ဒၣ်ဘီသိၣ်ကၠိလီၤနီၤ. တၢ်လၢဘီသိၣ်န့ၣ် တဲဝဲ အတၢ်ဟးဃုအီၣ်ဃးအီၣ်တၢ်န့ၣ် ဟးဃုအီၣ်ဝဲဒၣ်တဒုလီၤဒၣ်. အဃိန့ၣ်ဒီး အဃုအီၣ်တဒုအဃိန့ၣ် အမ့ၢ်န့ၢ်အီၣ်တၢ်မံၤမံၤဒီး အဝဲအီၣ်ဝဲဒၣ်နီၤ, အီၣ်ဝဲဒၣ်တလၢာ်ဘၣ်ဒီး ပာ်ဃာ်ဝဲဒၣ်ကဲန့ၣ် အမံခိးဝဲဒၣ်န့ၣ် အလီၤဘဲလီၤဒီး အဂဲၤဆၢထၢၣ်အီၣ်ကဒီးဝဲဒၣ်နီၤ. အီၣ်ဝဲဒၣ်တုၤလၢလၢာ်န့ၣ်နီၤ, အတလီၤဂာ်ထွံၣ်မံၤဘၣ်တဲဒၣ်. မ့မ့ၢ်လၢထွံၣ်မံၤန့ၣ် အမ့ၢ်ဃုအီၣ်တၢ်န့ၣ် တဃုအီၣ်တၢ်တဒုဘၣ်နီၤ, ဃုအီၣ်တၢ်ဒီဖှဲးဒီကရၢလီၤဘၣ်ဒူၣ်န့ၣ်. ဃုအီၣ်မ့ၢ်နံၤလီၤဒုး နအီၣ်ယၤအီၣ်အ့ၣ်လိာ်သးသီၣ်ကိးကါတဲဝဲဒၣ်န့ၣ်. အီၣ်မ့ၢ်တလၢာ်ဘၣ်ဘျီ လဲၤပူၤကွံာ်လီၤနီၤ, လဲၤထီၣ်လၢာ်ဝံၤလီၤ. အဝဲ လီၤကတၢ်ကၠီအီၣ်ဃးအီၣ်ဝဲဒၣ်အလီၢ်န့ၣ်လီၤနီၤ. ဖဲလီၤဒုး ဖးနွဲၣ်န့ၣ် တကျၢၤဘၣ်အဃိန့ၣ် ဆိကမိၣ်ဒၣ်အံၤ တဲဒၣ်ပှၤကၠိကျီၢ်န့ၣ် တၢ်ဟဲလံနီၤ. အဝဲဖဲတခါဒီး ကကိးကထၢၣ်လၢဒံၣ်ကၠးနီၤ, အဝဲပျံၤတၢ်ဒိၣ်လီၤ အဝဲကိးကထၢၣ်ညါလၢဖးမံၤနီၤ. တဲဝဲကၠီမံၤတဲဝဲဒၣ် ဂဲၤထၢၣ်ဂဲၤထၢၣ်နီၤ. ဖးမံၤအီၤဒုး အဝဲဂဲၤထၢၣ်ညါလၢမ့ၢ်ကၠီမ့ၢ်ချ့ မ့ၢ်ခံးနာ်က့ၤသဲဂဲၤထၢၣ်လၢချ့ကဒ့လီၤနီၤ, အဘၣ်မနုၤလီၤတဲဒၣ်န့ၣ်. အဝဲဖးမံၤစးထီၣ်တၢ်မၤတကတၢၢ်ဒံးဘၣ်တဲဝဲ, ဘီသိၣ်ဒုးန့ၣ် တၢ်ကညီလီၤဒုး အတၢ်ပှီၤလီၤဝဲဒၣ်တၢ်ဖဲ အဝဲဖးနွဲၣ်အလီၢ်န့ၣ်နီၤ. တၢ်န့ၣ်ဖဲတခါန့ၣ် အစံးကူအကပှီၤဝဲဒၣ်ဖးနွဲၣ်နီၤ. ဖးနွဲၣ်အီၤဒုးကၢထီၣ်ခံဆိနီၤ, အဝဲကၢထီၣ်ခံလဲၤဃီၤဒၣ်ဖးမံၤအိၣ်န့ၣ်ဒီး ပှီၤလီၤဘၣ်ဝဲဒၣ်ဖဲ အဝဲဖးနွဲၣ်အလီၢ်န့ၣ်နီၤ. ဘီသိၣ်ဒုးန့ၣ် ပှီၤညီတဘၣ်လီၤဒီး အဝဲစံၣ်လီၤနီၤ. ဖးမံၤအီၤဒီးနီၣ်လီၤသးလီၤခးထွဲဒၣ်ခံန့ၣ်နီၤ. ခးထွဲဒၣ်ခံဒုးတဘၣ်လၢၤဘၣ်နီၤ. လီၤမ့မ့ၢ်လၢဖးနွဲၣ်တဂၤန့ၣ် အဝဲပျံၤတၢ်ဖဲညါနီၤ, ရ့ဟီဖဲမ့ၣ်အူထံးန့ၣ်ဘျီ အဝဲ အမဲာ်ကျိၣ်လၢဒီးနီၤ, ဆီၣ်လီၤစုမဲာ်ကျိၣ်ကၠီ တဲဒၣ်အံၤ တဲဒၣ်ဘီသိၣ်ဒုးတဆံးဘၣ်နီၤ, ခိၣ်သၣ်ဂ့ၤထဲသိးဒီနၢ်ယါတဲဒၣ်, ဂ့ၤကလးလၢသးတၢ်ဘူၣ်ဂ့ၤမ့ၢ် တဲဒၣ်တၢ်ဘူၣ်မ့ၢ်ဂ့ၤဘၣ်ဒုးတဲဝဲ အတၢ်အီၣ်သးလံနီၤ. ဘျီ အဝဲဒံၣ်ကၠးအီၤဒီးဂဲၤထၢၣ်တၢ်လီၢ်ခံအီၤဒီး အတထံၣ်ချုးဝဲဒၣ်ဘီသိၣ်ဘၣ်နီၤ, အနၢဘၣ်က့ၤတၢ်လၢဘျါအ့ၣ်နၢၤန့ၣ်လီၤနီၤ. ဘျီဖဲဘျီဒီး အသုးမံတန့ၢ်လၢၤဘၣ်နီၤ, ကုၢ်လီၤမ့ၣ်အူန့ၣ် အဝဲ ဖးနွဲၣ်န့ၣ် လဲၤတွံၢ်န့ၢ်ဝဲဒၣ်သ့ၣ်တရံးလီၤ ဟးက့ၤစၢၤလီၤဝဲဒၣ်လၢမ့ၣ်အူပူၤန့ၣ်. ဘျီဒံၣ်ကၠးထံၣ်ထီၣ်ဘျီဒီးဒၣ်, အိ ယသ့ၣ်ညါလံဘီသိၣ်ဟဲန့ၣ်ဒၣ် တၢ်ကဘၣ်ဝဲဒၣ်ကဲန့ၣ်သၢ တဲဝဲဒၣ်, မုၢ်ဟါလီၤဖဲမူကီၢ်န့ၣ် နတွံၢ်အဝဲဒၣ်သ့ၣ်မုၣ်အံၤလီၤမ့ၢ်ယၤဒၣ် ဖဲနက့ၤဆူလီၤမ့ၣ်အူပူၤန့ၣ်. တဲဒၣ်မ့ၢ်ဝဲတဲဒၣ် အဘၣ်မနုၤလီၤတဲဝဲ, တၢ်တံၢ်စံးတဲဝဲဒၣ်တဲဒၣ်, ပှၤဟးလၢပှၢ်လၢ်ကျါန့ၣ် ဝဲတဘၣ်တွံၢ်သ့ၣ်မုၣ်ဘၣ်တဲဒၣ်, တွံၢ်သ့ၣ်မုၣ်န့ၣ်ဘီသိၣ်ဟဲဒၣ်, တဲပအီထံၣ်ခါန့ၣ်လီၤ, ထံၣ်လၢမဲာ်ကဲဘျီဒုးတဲဒၣ် တနာ်ဘၣ်သ့ၣ်ဘၣ်နာ်လီၤတဲဒၣ်နီၤ. အဝဲ တၢ်နတွံၢ်သ့ၣ်မုၣ်အံၤန့ၣ် နဘီသိၣ်ဟဲဝဲဒၣ်န့ၣ်နီၤ. ဘျီအဝဲတဲတၢ်ဝံၤဘျီဒီး အသုးအိၣ်အိၣ်ဒၣ်လီၤဒီး မ့ၢ်န့ၢ်ဧါန့ၢ်လၢၤဘၣ်သ့ၣ်ညါဘၣ် အိၣ်အိၣ်ဒူၣ်န့ၣ် မုၢ်ဝါလီၤဒီးဖီတံၤအီၣ်ဝဲဒၣ်န့ၣ်နီၤ. ဖီတံၤအီၣ်တၢ်ဝံၤလီၤဒီး အီၣ်တကိးဝဲမ့ၤထံဝံၤဒီး ဘိၣ်ထီၣ်ဝဲတဂၤတဘိၣ်လီၤဒီး ဘၣ်ထီၣ်ဒီးကစၢၢ်လီၤနီၤ. မုၢ်ဝါလီၤဒီး မူခိၣ်တစူၤလၢၤဘၣ်တဲဝဲ, မူခိၣ်လီၤလဲၤဂ့ၤမးနီၤ, ထိၣ်ဖိလံၣ်ဖိကိးအသီၣ်ဂ့ၤမးနီၤ. ဘျီသုထီၣ်ဒီးဝဲဒၣ်ကစၢၢ်ကပၤလိၤန့ၣ်ဒီး ဟီၣ်ခိၣ်ဒီးလီၤကပၢၢ်ပျါနီၤ, ယီၤတၢ်ဒီး လီၤတရူၢ်စၢၤထံးခံဘျၢဝီညါနီၤ. တဲဝဲ ဒ်ကၢ်ဒီးထံၣ်ထီၣ်ဝဲမၤအံၤထူၣ်လံနီၤ, မၤအံၤထူၣ်ဒူၣ်န့ၣ် တၢ်ဂ့ၤမ့ၢ်ညါတဲဝဲ လၢတၢ်အိၣ်မူပူၤဒီး ထံၣ်ဘၣ်နီၤ မၤအံၤထူၣ်န့ၣ်, မၤအံၤထူၣ်န့ၣ်ထံၣ်ဘၣ်န့ၣ် သ့ၣ်အဒိၣ်ထဲအံၤဒီးထံၣ်ဘၣ်ဒီဘျီဘၣ်နီၤ. ဘၣ်ဒီးအဝဲဟီၣ်ခိၣ်ညၣ်ဂ့ၤတၢ်လီၢ်ဂ့ၤအဃိန့ၣ်နီၤ, အဝဲဆၣ်ဖိကီၢ်ဖိမ့ၢ်ဂ့ၤတဲဝဲ သ့ၣ်ဖိဝၣ်ဖိမ့ၢ်ဂ့ၤန့ၣ် အတၢ်အါမး အတၢ်ဒိၣ်မး, ဒီးသ့ၣ်နၢမူသ့ၣ်အထူၣ်အါမးနီၤ. ဒ်ကၢ်န့ၣ် အဝဲဆိကမိၣ်ထီၣ်ဝဲဒၣ်တၢ်န့ၣ်နီၤ, တဲဝဲဒၣ်တၢ်အံၤ အဝဲဒၣ် သးဆိကမိၣ်ဒီးတယံာ်ဘၣ်ဒီး သးကန့ၢ်ဆါဘၣ်တၢ်ဟီနီၤ, မၤအ့သၣ်လၢအဝဲဒၣ်သ့ၣ်နၢမူဒီး အပှ့ၤဂ့ၤခံခါလၢာ်လီၤ. တယံာ်ဘၣ်ဒီး သးက့ၤအဲၣ်ဘၣ်လၢအဝဲဒၣ် တဝီသးပှၢ်ဖိမုၣ်လီၤနီၤ. ဘျီဆိကမိၣ်တၢ်ဃီန့ၣ် အသးဖှံထီၣ်န့ၣ် ဖှံထီၣ်က့ၤနီၤ, အသးတယုၢ်တၢ်ဒီးသးတယုၢ်က့ၤနီၤ, သ့ၣ်နီၣ်ဘၣ်တၢ်အဲၣ်တီမုၣ်ဂၤဒီးဒိၣ်မးနီၤ. ထီၣ်ထီၣ်ထီၣ်ဘျီဒီး ထံၣ်န့ၢ်ဝဲဒၣ်တၢ်လီၢ်တခါနီၤ. ထံၣ်ဝဲတၢ်လီၢ်တခါလီၤဒီး ဆ့ၣ်နီၤအိၣ်ဘှံးဒၣ်န့ၣ်နီၤ. တၢ်န့ၣ်မုၢ်ထူၣ်မုၢ်ဃ့ၢ်တရံးလီၤကဲးကဲးလံနီၤ. ဘျီတဲဒၣ်ပကဆ့ၣ်နီၤအီၣ်မ့ၤဖဲအံၤလီၤနီၤ. ဆ့ၣ်နီၤအီၣ်ဝဲမ့ၤဘိၣ်သၢဂၤန့ၣ်နီၤ. ဒ်ကၢ်န့ၣ်တဲဒၣ်ဒီး သးဆိကမိၣ်နီၢ် 2 နၣ်ရံၣ်ဒီးဒီး တုၤလၢကစၢၢ်ဒီခိၣ်အံၤလီၤနီၤ. မ့မ့ၢ်လၢ အဝဲဖးဒိၣ်ဂၤဒီး ကးထီၣ်ဝဲဒၣ် အကၠီဂၤန့ၣ်နီၤ. တဲဝဲကၠီမံၤ တုၤအီၤလၢကစၢၢ်ဒီခိၣ်လီၤ နဟးက့ၤလီၤလၢ တဲဝဲ. ဘျီဖးမံၤအီၤတဲဒၣ် မ့ၢ်ဟးက့ၤလီၤန့ၣ်သ့ နာ်က့သ့န့ၣ် မုၢ်ကဟါန့ၢ်ဝဲလၢကျဲ အဃိန့ၣ်ဒီး မ့ၢ်အိၣ်တကိးဝဲဒ်ကၢ်နီတနၤဒီး တဲဝဲဒၣ်နီၤ. ဟးက့ၤနာ်က့သ့န့ၣ် မုၢ်ဟါန့ၢ်ဝဲလၢကျဲန့ၣ် မံခံဂၤန့ၣ် မံဘှးန့ၣ်ဒၣ်န့ၣ် တဲဝဲ. ဘျီ အိၣ်တကိးဝဲမ့ၤဘျီဒီး အဝဲသုးစးထီၣ်ထီၣ်ဒီးဝဲကစၢၢ်ဒီးလီၤနီၤ. ဘျီထီၣ်ထီၣ်ဝဲဒၣ်ကစၢၢ်န့ၣ်ဒီး ဘၣ်ဖဲမုၢ်ဃ့ၢ်လီၤ 3 နၣ်ရံၣ် 3 နၣ်ရံၣ်ဘျဲၣ်ဘျီ ဒ်ကၢ်န့ၣ် ထီၣ်တုၤဝဲဒၣ်လၢကစၢၢ်ဒီခိၣ်ဆိကတၢၢ်လီၤနီၤ. ဒီးကွၢ်ဝဲဒၣ်တၢ်ဝးဝးန့ၣ် သ့ၣ်ဖိဝၣ်ဖိဒီးအိၣ်အါမးနီၤ. တၢ်လီၢ်ပၢၤဂ့ၤမးနီၤ, နီၢ်ဖိမံၤဖိသၣ်ဟဲထီၣ်ဂ့ၤမး. ဘျီကလံၤဖိန့ၣ်ဟဲကသုၣ်ဂ့ၤမးတဲဒၣ်. ဘျီတကၠိၢ်ဖိန့ၣ် ဖးမံၤန့ၣ်ဟဲထီၣ်တုၤအံၤလီၤနီၤ. ဖးမံၤဟဲထီၣ်တုၤလီၤဒီး ပာ်လီၤဝဲတၢ်ဘိၣ်တၢ်စၢၤ အဃီၣ်ဃးဝံၤလီၤဒီး ဝဲမံနီၤညါ ပာ်လီၤကွၢ်လၢနီၢ်ခိၣ်န့ၣ်နီၤ. ဘျီတကၠိၢ်ဖိန့ၣ် ဖးဒိၣ်န့ၣ်ဟဲထီၣ်တုၤအံၤလီၤနီၤ. ဖးန့ၣ်တဂၤန့ၣ် ဟဲထီၣ်တုၤလီၤန့ၣ် ဆီလီၤဃးဝံၤလီၤဒီး ဝဲကိးပသူထီၣ်ညီလၢကလုၢ်ဖးဒိၣ်န့ၣ်နီၤ. တဲဒၣ်တၢ်လၢကစၢၢ်ဖးထီဒီခိၣ်န့ၣ် ကဲက့ၤလီၤဧါနီၤ. ယဟဲတုၤဘၣ်လံဒၣ်န့ၣ်. ဘျီကိးပသူညါ ကလံၤဖိန့ၣ် ဟဲတဲာ်ထီၣ်ပျၢ်န့ၣ် အတၢ်ကသုၣ်ဘၣ်သုဂ့ၤမးနီၤ. ဘျီဒ်ကၢ်န့ၣ် ဟးစၢ်ကွၢ်တၢ်လီၤနီၤ. ဟးစၢ်ကွၢ်စၢ်ကွၢ်န့ၣ် ဝဲထံၣ်ဝဲဒၣ်တၢ်ခီၣ်လီၢ်ကျိၤတကျိၤနီၤ. ထံၣ်ဝဲဒၣ်တၢ်ခီၣ်လီၢ်ကျိၤတကျိၤန့ၣ်ဒုး အိၣ်ဝဲဒၣ်လၢဆၣ်ဖိကီၢ်ဖိန့ၣ် ဒီဒူၣ်ညါနီၤ. ဟးကွၢ်လၢဃိၣ်ဃၢၤန့ၣ် အကျိၤဃၣ်ဃၢၤတအိၣ်ဘၣ်နီၤ, အိၣ်ဝဲဒၣ်တကျိၤလီၤတဲဒၣ်န့ၣ်. အိၣ်ဝဲဒၣ်တကျိၤန့ၣ် ဆၣ်ဖိကီၢ်ဖိအခီၣ်လီၢ်န့ၣ် အိၣ်ဝဲဒၣ်လၢတၢ်ဖိတၢ်ဃီနီၤ, ထိးမံၤသ့ၣ်အိၣ်တဲဝဲ, ဘီနၢၤသ့ၣ်အိၣ်, ဘျီ ကွၢ်ကွၢ်န့ၣ် ထံၣ်ဒီးလၢ ဘီသိၣ်ခီၣ်လီၢ်န့ၣ်နီၤ. ဘီသိၣ်တဒုတခီၣ်လီၢ်ဒီး တအံၣ်ဂီၢ်ဘၣ်, အမိၢ်ပှၢ်ဒုန့ၣ်ဘၣ်ဒီးဖးဒိၣ်နီၤ. မ့ၢ်ဘၣ်မုၢ်နၤကီၢ်တဒုန့ၣ် ဃီဧါဒုတသ့ၣ်ညါဘၣ်နီၤ. မ့ၢ်အလးလဲၣ်တဲဝဲဒၣ်နီၤ, တၢ်လၢကစၢၢ်ဖးထီဒီခိၣ်မ့ၢ်တဲဝဲ, ဆၣ်ဖိကီၢ်ဖိအဒိၣ်ဒၣ်လဲာ်နီၤ. မ့ၢ်လၢအီၣ်ဘၣ်ဆၣ်ဂ့ၤဃီဧါ, မ့ၢ်လၢတၢ်လီၢ်ဂ့ၤဃီဧါ, မ့ၢ်ကလဲၣ်နီၤ. ဆၣ်ဖိကီၢ်ဖိဒိၣ်အံၤအခီၣ်လီၢ်ဒိၣ်မး, ကွၢ်ဒီးလၢအဝဲသ့ၣ်ထူၣ်ကပၤန့ၣ်နီၤ, အဝဲကဆီန့ၣ် အဂ့ၢ်ဂိၢ်ဝဲသးလၢသ့ၣ်ထူၣ်န့ၣ်နီၤ, နကွၢ်လၢကဆီထီၣ်ဒုတဲဝဲ, တၢ်ကဖးဒိၣ်တဲဝဲကဆီဒုတဲဝဲဒၣ်. ကွၢ်လၢသ့ၣ်ထူၣ်ခီၣ်ထံးဒီးန့ၣ်တဲဝဲ, ဘီနၢၤသ့ၣ်န့ၣ်နီၤ ကျ့အမဲာ်န့ၣ်နကွၢ်န့ၣ်, ဒီးကွၢ်ကွၢ်ယဲၢ်ယဲၢ်ဘျီဒီး အဝဲထံၣ်လၢပှၤကညီခီၣ်လီၢ်နီၤ, ပှၤကညီခီၣ်လီၢ်ဟးကွၢ်ထံထံဒုတဲဒၣ်, အတၢ်တမ့ၢ်တဂၤတကးဘၣ်နီၤ, လီၤဂာ်အိၣ်ခံဂၤနီၤ. ဖဲအကွၢ်ဝဲဒၣ်ဖၢမုၢ်န့ၣ်ဒီး အဝဲဒၣ် ဖးမံၤန့ၣ်ကိးကၠိဒၣ်လီၤနီၤ. ကလံၤဟဲတဝံၣ်က့ၤ ဖးမံၤအီၤဒီး အဝဲကိးတဂၢၢ်ဝဲဒၣ်လၢကလံၤဟဲတဲဒၣ်န့ၣ်နီၤ. တဲဝဲဒ်ကၢ်ဧၢ တဲဝဲဒၣ်နီၤ, ပအိၣ်ဖဲဒီး နဆီဟံၣ်ဆီဃီဖဲတၢ်လီၢ်ဒီး နမၤတပ့ၢ်ဘၣ်ဒီး နအိၣ်တၢ်လူခိၣ်လီၢ်နမၤပ့ၢ်ဘၣ်တဲဝဲ, ကလံၤဆူၣ်မးတဲဝဲဒၣ်. အဃိန့ၣ် လဲၤဃုလီၢ်ဃုကျဲအီၤတဲဝဲဒၣ် ခဲကီး မုၢ်ကဟါန့ၢ်ပှၤနီၤ. ဒ်ကၢ်နီၢ်လိာ်သးအီၤမ့ၢ်ဝဲနီၤ, ဘၣ်လဲၤဃုလီၢ်ဃုကျဲတဲဝဲဒၣ် ဘၣ်တ့ထီၣ်လီၢ်တ့ထီၣ်ကျဲကဲနီၤ, ဖဲပှၤမၤစၢၤသးအိၣ်အံၤ. ဘျီဒီးအဝဲ အသုဃုဒၣ်ဒီး အိၣ်လၢကစၢၢ်ဒီခိၣ်တပ့ၢ်ဒီး ဘၣ်ဃုလၢကစၢၢ်ကပၤလိၤန့ၣ်နီၤ. ဃုလီၤဘၣ်က့ၤဒါလီၢ်ခံဝဲဒၣ်န့ၣ်, က့ၤနံၤဝဲဒၣ်တၢ်လီၢ်ဖဲလီၢ်လီၢ်ဖဲအသုဟဲထီၣ်ထံၣ်ဒၣ်ဖဲမုၢ်ကီၢ်န့ၣ်နီၤ. တၢ်လီၢ်တခါန့ၣ် အိၣ်ဒၣ်လၢ အဝဲဒၣ်ဝၣ်ခိၣ်နီၤ. ဝၣ်ခိၣ်န့ၣ် အလၢ်လီၤစၢၤဒုးဝဲ နီၢ်ဖိမံၤဖိတထီၣ်ဘၣ်နီၤ. အဝဲတၢ်လီၢ်ပၢၤက့ၤ, ဘျီအိၣ်ဘူးလၢထံဖိကျိက့ၤနီၤ. ဘျီဖဲန့ၣ် အိၣ်လၢချၢၣ်တထူၣ် ချၢၣ်တထူၣ်န့ၣ် အဂံၢ်အကွဲလီၤစဲးအါမး. ဒ်ကၢ်တဲဝဲဘၣ်ပိာ်တဲဝဲ, မ့ၢ် အ ဝဲမ့ၢ်ထံၣ်ဘီသိၣ်တၢ်ကဝဲၤသ့ၣ် သးကစံၣ်ထီၣ်ညီလၢအဝဲဒၣ်ချၢၣ်ထူၣ်ခံဒံးဝဲဒၣ်နီၤ. ဆၣ်ဖိကီၢ်ဖိကီၢ်လီၢ်အိၣ်နာ်က့သ့ၣ် အကဲဆၣ်ဖိကီၢ်ဖိကျိအံၤလီၤမး တမ့ၢ်လၢ ဆၣ်ဖိကီၢ်ဖိလၢအဒူအကိးမ့ၢ်ဘၣ်တဲဒၣ် ကဲဝဲတၢ်ဟူးတၢ်ဃီဒိၣ်န့ၣ်ခီၣ်လီၢ်န့ၣ်နီၤ. ဘျီအဝဲ စးထီၣ်တ့ဝဲဒၣ်ဒၢးလီၤနီၤ. ဖါမံဒုး အဝဲညီနုၢ်လၢပှၢ်ပူၤလဲၣ်ပှၤတဂၤန့ၣ် လဲၤကျီန့ၢ်သ့ၣ်ကျီန့ၢ်ဝၣ်လီၤတ့ထီၣ်ဝဲဒၣ်န့ၣ်နီၤ. တ့တ့စၢၤလီၤသးသၢဂၤန့ၣ် ဒီးမုၢ်တချုးဟါဘၣ်န့ၣ် တၢ်ဝံၤက့ၤလီၤတဲဝဲဒၣ်နီၤ အဟံၣ်န့ၣ် တ့ဝဲဒၣ်လၢသၣ်လၣ်ပူၤတစဲးဖိနီၤ. ဘျီ အခိၣ်ဒုးမၤတချုးဘၣ်န့ၣ် ဟံးဝဲသ့ၣ်လၣ်န့ၣ်ဒီဒူၣ်န့ၣ်နီၤ. အဝဲ အပိာ်ထီၣ်ဝၣ်ဘျီထံတၢ်ဃ့လီၤပာ်လၢသ့ၣ်လၣ်ဝၣ်လၣ်မတၤလဲၣ်ဒီဒူၣ်ဘျီ ကြးလီၤဝဲဒၣ်တထံၣ်ဒီးန့ၣ်ဧါ. ဘျီဖဲန့ၣ် အတ့ထီၣ်ဝဲဒၣ်ဟံၣ်ဒူၣ်ဟံၣ်ဒါန့ၣ်လၢဖုဒါနီၤ. ဘျီဒ်ကန့ၣ် ဒ်သိးအတၢ်ကကျၢၤဂ့ၤန့ၣ် လဲၤကျီန့ၣ် ဝၣ်ဒီဘိဒီဘိန့ၣ်နီၤ ဟဲက့ၤမၤဃ့မၤတံၢ်ထီၣ်ဝဲဒၣ်အဟံၣ်ဒူၣ်ကပၤန့ၣ်နီၤ. ဒ်သိးဆၣ်ဖိကီၢ်ဖိလၢအဒူကိးဒိၣ်န့ၣ် ဟဲဝၣ်လီၤတန့ၢ်တဂ့ၤန့ၣ်နီၤ. ဘျီ အသုတ့ဟံၣ်ဝံၤဘျီဒီးဖီတ့အီၣ်ဘျီဒီး အီၣ်တကိးမ့ၤအီၣ်တကိးထံဒီးလံနီၤ. အီၣ်မ့ၤလီၤဒီးအဝဲ ဒ်ကန့ၣ် တဲဒီးဝဲဒၣ်ဖါမံန့ၣ်တဲဝဲ, နသုခံဂၤမ့ၢ်တအိၣ်လၢသးဘၣ်နာ်က့သ့ၣ်ဒီး တဲဝဲသုမ့ၢ်ချုးဒီး ဟဲဟးအိၣ်တကိးသးဘျီဘျီက့ၤမးတဲဒၣ်. ဖါမံအီၤတဲဒၣ်နကွၢ်လၢကွဲးဒၣ်န့ၣ်, တဲဒၣ်ဆိကမိၣ်တၢ်မုၢ်လဲၤမုၢ်က့ၤဟီဧါတဲဒၣ်န့ၣ်. တၢ်အံၤန့ၣ် တဲဒၣ် ပဟဲထီၣ်တၢ်လၢကျဲန့ၣ် တဲဒၣ် ထံၣ်ဝဲကၠိလံတဂၤ, မုၢ်နၤဂီၢ်ခီၣ်န့ၣ်ဒီး အဝဲဖါနွဲၣ်န့ၣ် အဘူၣ်မ့ၢ်တဂ့ၤဘၣ်န့ၣ် ကဲထီၣ်ဒီးဝဲဒၣ် အဝဲခံ ပှၤကၠိခံကၠိဒီးလံဒၣ်န့ၣ်, ပှၤသံခံဂၤလံဒၣ်န့ၣ်. တဲဒၣ်ကန့ၢ်ဟဲက့ၤမးန့ၣ် ပပျံၤတၢ်လဲၤလိၤလံနီၤ. ဘျီဒ်ကဒီး အနၢ်ဟူဒၣ်က့ၤမလီၤ ပှၤနီၣ်ထီၣ်ဘၣ်ဝဲဒၣ်နီၤ. တဲဝဲနတဲထီၣ်ပှၤကၠိလိၣ်န့ၣ် သးနီၣ်ဘၣ် ဖဲမုၢ် ဖဲပထီၣ်ဖဲတၢ်လူၢ်ခိၣ်န့ၣ် သးထံၣ်ပှၤခီၣ်လီၢ်ဒၣ်နီၤ. သးထံၣ်ပှၤကညီခီၣ်လီၢ်ခံဂၤဒၣ်နီၤ. အတၢ်လဲၤပိာ်ဝဲဆၣ်ဖိကီၢ်ဖိအကျိၤန့ၣ်လီၤဒၣ်. သးမ့ၢ်ဒွးဒွးဒုးဘၣ်ဒီး ကဘၣ်မ့ၢ်ပှၤတဂၤန့ၣ်လၢတကိးလီၤဒၣ်နီၤ. တဲဒၣ် အဝဲန့ၣ်ဒုးသံလံ မ့ၢ်အတကိးဂၤန့ၣ်ဒုး မ့ၢ်အတၢ်သံဆိလၢအမဲာ်ညါ မ့ၢ်အတၢ်က့ၤလီၤစံၣ်ဖျိးဖျဲးဒုးတသ့ၣ်ညါဘၣ်ဒၣ်နီၤ. သးထံၣ်အခီၣ်လီၢ်ခံဂၤနီၤ. ဘျီဖါမံန့ၣ်တဲအီၤဝဲဒၣ်န့ၣ်, တဲဒၣ်နီၤ, ဒ်ကၢ်ဧၢ တဲဝဲ နဃုမၤအံၤသၣ်မ့ၢ်နံၣ်နီၤ, နဃုအဝဲသ့ၣ်နၢမူသ့ၣ်မ့ၢ်နံၣ်န့ၣ် ပၢ်ဃၣ်မ့ၢ်ဘၢဒၣ်နီၤ, တ့အီၣ်လၢလီၢ်ကျဲပၢ်မ့ၢ်ဘၢတဲဝဲ, နတဘၣ်ပလီၢ်သးထဲန့ၣ်ဆၣ်ဖိကီၢ်ဖိတဂ့ၤနီၤ, ပလီၢ်သးလၢပှၤကညီက့ၤဒၣ်နီၤ. တၢ်လီၢ်လီၢ်န့ၣ် ပှၤနာ်ဝဲဒၣ်လၢအိၣ်လၢတၢ်ထူးတၢ်တီၤတဲဒၣ်နီၤ. ပှၤကညီန့ၣ် အနာ်ဝဲဘျုးကၠိလံ တဲဒၣ်လၢအဝဲဒၣ်တၢ်ထူးတၢ်တီၤအိၣ်န့ၣ် အဝဲသုဟဲထီၣ်ဃုဒၣ်လီၤအဃိန့ၣ်ဒီး မ့ၢ်ထံၣ်ဘၣ်ဂီၢ်နၤဒီးအဝဲ အကမၤဒိၣ်မၤလီၢ်ဘၣ်နၤဒီးပလီၢ်နသးက့ၤတဲဒၣ်နီၤ. ဘျီဒုဒီး တဲတဲဝဲဒၣ်တၢ်ဘျီအီၣ်တကိးဝဲဒၣ် သ့ဖိမ့ၤဖိဘျီဒီး အသုကမံလီၤနီၤ. တၢ်တနၤညါဒုး တဘၣ်လိၣ်အဝဲ အိၣ်ခိးတၢ်နီတဂၤလၢၤဘၣ်ဒၣ်နီၤ, အဝဲတ့ထီၣ်ဟံၣ်ဃ့ဃ့လံဒၣ်နီၤ. ဘျီဒ်ကန့ၣ် ဟံးန့ၢ်ဝဲသ့ၣ်မုၢ်ကုာ်ဖးဒိၣ်တကုာ်နီၤ. ဖဲအသုကုၢ်လီၤဝဲဒၣ်မ့ၣ်အူဖဲဟံၣ်မဲာ်ညါတဆူန့ၣ်ဒီး အဝဲဆှၢလီၤဝဲသ့ၣ်မုၢ်ကုာ်ဖး သ့ၣ်မုၢ်ကျၢၢ်ဖးဒိၣ်တကျီၢ်ဘျီဒီး အဝဲက့ၤထီၣ်မံလၢဟံၣ်ပူၤလီၤနီၤ. အဝဲမံတကိးဝဲဒၣ်သၢဂၤန့ၣ်နီၤ. တချုးမံဘၣ်ဒီး အဝဲ အိၣ်အိၣ်ဝဲဒၣ်ကဲန့ၣ်ဒီး အဝဲနၢ်ဟူထီၣ်ဝဲဒၣ်နီၤ. မ့မ့ၢ်လီၤဝီၤထီၣ်လဲၣ်တၢ်န့ၣ် နၢ်ဟူဒၣ်န့ၣ်နီၤ. အဝဲဒၣ်ကဆီသ့ၣ်အတၢ်ကိးသီနီၤ. ဘျီတကၠိၢ်ဖိန့ၣ် အဝဲနၢ်ဟူထီၣ်လၢထွံၣ်မံၤအူယူၤသီၣ်န့ၣ်, ဒီးထွံၣ်မံၤတဒူၣ်ဒီးဟဲအူယူၤသီၣ်ဒီးကဲန့ၣ်ဘၣ်လဲၣ်နီၤ. ထွံၣ်မံၤန့ၣ် တၢ်အူယူၤန့ၣ် တယုၢ်တုၤတဲဝဲဒၣ်န့ၣ်, ထွံၣ်မံၤအူယူၤလီၤတၢ်ဟိဒုန့ၣ် အတၢ်ကိးပသူမးတဲဒၣ် ဒ်သိးအပျံၤတၢ်အဖုးတၢ်မံၤမံၤတၢ်ဟိဒုနီၤ. တၢ်လၢတၢ်ဟိမ့ၢ်တဲဒၣ်အမ့ၢ်ဖုးန့ၣ်နီၤ, အတစံၣ်တထံၣ်ဃီဘၣ်တဲဒၣ်န့ၣ် အတၢ်ဆဲးထူခီဧါ မ့ၢ်အဂီၢ်ဖုးတၢ်နီၤ. မ့ၢ်လၢအဝဲမၤက့ၤန့ၣ်အဃိန့ၣ် အမ့ၢ်ထံၣ်ဘီသိၣ်န့ၣ်နီၤ အမ့ၢ်ဖုးဘီသိၣ်န့ၣ် အတစံၣ်ထံၣ်ဃီဘၣ်အဃိန့ၣ်နီၤ, ဘီသိၣ်ဖီၣ်ချုးကိးဘျီလီၤတဲဒၣ်နီၤ. ဘျီတၢ်ဟိစံၣ်တၢ်ဟိဖူလီၤန့ၣ် အိၣ်တကၠိၢ်ဖိလီၤနီၤ ထွံၣ်မံၤန့ၣ် အကိးထီၣ်ဝဲဒၣ်သီသီတဒုန့ၣ်နီၤ, ကိးတယုၢ်တုၤနီၤ. လၢခံဒီးတဒုန့ၣ် အတၢ်ကိးပိာ်ထွဲထီၣ်ဒီးဝဲအခံန့ၣ်နီၤ, ကိးထီၣ်ဝဲအါဒုအါဒုတကၠိၢ်ဖိလီၤဒီး အဝဲနၢ်ဟူအီၤဒီးလံနီၤ. နၢဟူလၢတၢ်ဒ့တၢ်အူလၢပှၤအုၣ်ထါသီၣ်န့ၣ်နီၤ, ပှၤအုၣ်ထါတယုၢ်တုၤမ့ၢ်န့ၣ်, လီၣ်ဖးမံနၢ်ဟူလီၤဒီးတမ့ၢ်ဘၣ်တဲဝဲဒၣ်, က့မ့ၢ်လၢတၢ်လူၢ်ဖျၢၣ်ပှၤကညီတအိၣ်ဘၣ်ဒီး ပှၤအုၣ်ထါသီၣ်လိၣ်ဒီးယလီၤဝဲဒၣ်နီၤ. ဘျီဒံကၠါတဲဒၣ်, ဒံကၠါကနၣ်ထံဒၣ်ဝံၤလီၤဒီး မ့ၢ်ဘၣ်ဖဲတခါဒံကၠါနၢ်ဟူဝဲဆိနီၤ, ဒံကၠါန့ၣ်နၢ်ဟူလီၤဂဲၤထၢၣ်ဆံၣ်နီၤဒၣ်, လီၣ်ဖးမံန့ၣ် ဂဲၤထၢၣ်ပီၢ်ဝဲခံနီၤ, ဘျီတဲဒၣ်က့မ့ၢ်ပှၤကညီတအိၣ်ဘၣ်ဒီးတဲဒၣ်နီၤ, ပှၤအုၣ်ထါသီၣ်လိၣ်ဒီးယလီၤနီၤ. ဘျီဝဲ ဒံကၠါတဲဒၣ်တမ့ၢ်ပှၤကညီဘၣ်တဲဒၣ် သးနၢ်ဟူဘၣ်လံဒၣ်, လၢညါသးအိၣ်လၢထံကျိနံၤလၢအဝဲဒၣ်တံၤစ့န့ၣ်နီၤ, သးနၢ်ဟူအတၢ်ဟဲအုၣ်ထါက့ၤလီၤဒၣ်နီၤ, ဘျီတံၤစ့န့ၣ် အတၢ်လုၢ်ထီၣ်အတၢ်န့ၣ်, အံၤန့ၣ် အတၢ်ဟဲဃ့အီၣ်ဒီးတၢ်လုၢ်လၢ်လၢ်သၢတဲဝဲဒၣ်န့ၣ်, တံၤစ့လုၢ်ထီၣ်တၢ်ဝံၤလီၤ တနၢ်ဟူအတၢ်ဟဲအုၣ်ထါသီၣ်လၢၤက့ၤဘၣ်တဲဝဲဒၣ်န့ၣ်နီၤ. ဒီးဖဲန့ၣ်ဘျီဒီး အဝဲဒ် ဖးမံလၢအဝဲဒၣ်ဖးနွဲၣ်န့ၣ် ပျံၤတၢ်ဒိၣ်ထီၣ်လီၤနီၤ. ပှၤကညီဖးမံတဂၤန့ၣ် တဲဒၣ်ပျံၤတၢ်ဒိၣ်ဒီး ပှၤပျံၤတၢ်ဒိၣ်လၢပှၤတနီၤတရဲၣ်တမ့ၢ် အန့ၣ်အပျံၤတၢ်ဒိၣ်ဒိၣ်လီၤ အဝဲသးဒူအီၣ်တၢ်ဟီနီၤ. အကနၣ်ကနၣ်ယံာ်ယံာ်လီၤဒီး အတဲဒၣ်ပှၤကညီအတဲပြၢဒုးသ့ၣ်ညါဘၣ်လီၤတဲဒၣ် သးကလဲၤကွၢ်ထံၣ်နီၤတဲဝဲ. အကၠီလၢကျိတခိၣ်လီၤ အဝဲစံၣ်လီၤဝဲဒၣ်န့ၣ်ဒီးနီၤ, စံၣ်လီၤဒီး အဝဲဒံကၠါဟီဒီးတၢ်တကိးဝဲနီၤ, အဝဲစံၣ်လီၤပီၢ်ထွဲဝဲခံန့ၣ်, မ့ၢ်ဖးနွဲၣ်တဂၤဟီဒီးပျံၤဝဲတၢ်သၢအိၣ်တဂၤဘူၣ်ဝဲလၢနီၤ, ပှၤစံၣ်လီၤလၢဒီး အဝဲစံၣ်လီၤဝဲယသၢနီၤ. ဘျီစံၣ်လီၤဝဲဒၣ်သၢဂၤလၢာ်န့ၣ်နီၤ,